ဘၣ်ဃု ဝါ ဒီးယၤဒီပုၢ်ဝဲၢ်, နၢဝဲ ကဒီးနီၤဒီပုၢ်ဝဲၢ်, ကွၢ်ဂ့ၤမး, တဂၤဘၣ်နီၤဒီပုၢ်ဝဲၢ် ကွၢ်ကွၢ်, ဝါ, လီၤတံၢ်ကျးဒီပုၢ်ဝဲၢ်, ညၣ်ဖိနီၤ. ဝံၣ်ဝဲယၤနီၤ ဖုမး, တံၢ်ကျးဒီပုၢ်ဝဲၢ်, ဃုတံၢ်ဝံၣ်မးဒီပုၢ်ဝဲၢ်, ဝံၣ်မး အဘၣ်တကိးဒီပုၢ်ဝဲၢ်. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဟါညါအံၤဒီး တိၢ်လီၤတၢ်ယၤကၠီဒၣ်ယၤလီၤလံနီၤ, တဟါညါပဟဲဒိးအီၣ်ကဒီးနီၤ ဒီပုၢ်ဝဲၢ်နီၤ, ဖဲမုၢ်ဂီၤဒီးဒိးအီၣ်ဂ့ၤ ဒီပုၢ်ဝဲၢ်ဒီး ဒိးအီၣ်ဂ့ၤမုၢ်ဂၤတန့ၢ်အီၤဒဲးနီၤ, ဘၣ်ပှ့ၤအီၣ်က့ၤမး, ဟဲဟံးန့ၢ်နီၤတၢ်နီၤ ဒီပုၢ်ဝဲၢ် ကွၢ်လၢဘၢ, နီၤဘၢလၢလဲၤ, ဖျဲၣ် 40 ဘျဲၣ်, 46 ဖျဲၣ်နီၤ ဒီပုၢ်ဝဲၢ်နီၤ, ပကပာ်လီၤဆိဖဲနီၤ, ပာ်လီၤဆိဖဲလီၤဒီး ပကကၠီဆိတနီၤတနီၤမး, ပကဆီလီၤဆိတနီၤနီၤ ဖုမးနီၤ, 46 ဖျၢၣ်အံၤ ဟဲဒိးနီၤတၢ်နီၤ, ဟဲပဒိးဘၣ်တကိးနီၤ ဒီပုၢ်ဝဲၢ်, လၢကၠၤခံခိၣ်နီၤ တခီညါ, ပမၤတကၠၤခံခိၣ်နီၤ ဖုမးနီၤ, ကၠၤန့ၣ်ကဒိးလိၣ်ကမၤခိၣ်တခိၣ် ကမၤခံတခိၣ်မး, လီၤဒီးပကဒိးလီၤဆိလၢဘၢနီၤ, ဘၢဒ်လဲၣ်က့ၤနီၤ ဒီပုၢ်ဝဲၢ်နီၤ, ကစၢ်လီၤဘၢဒ်, ကဒိးလီၤလီၤနီၤ ဖုမးနီၤ, ကဲ ဒီပုၢ်ဝဲၢ် ပဒိးဘၣ်တကိးနီၤ, ပဒိးဟ့ၣ်ဒီပုၢ်ဝဲၢ်တနီၤမး ပဒိး, 46 ဖျၢၣ်မး, ပမ့ၢ်ဒိလၢကၠီဒီးအါနီၤ ဖုမးနီၤ, အထီမး, အထီနီၤ, မ့ၢ်, နီၤတဲဒၣ်ဝဲမၤသံလီၤတစဲးမ့ၢ်ယၤ, မ့ၢ်, မ့ၢ်ကဒီးထီလံဒီး, ကဘၣ်ဟဲဒိးဆိလံကဲးဘၣ်ဒီးဖုမး, မ့ၢ်ဧါ, ဟဲဒိးတၢ်ဆိဝါဘၣ်နီၤ, ဟဲဒိးတၢ်ကဘဲးန့ၣ်, နီၢ်ဖိတဲဒၣ်နဒိးန့ၣ် နဘၣ်လိၣ်ဂီၤလီၤကတၢၢ်တၢၢ်ဘျီ, ဂီၤလီၤကတၢၢ်တၢၢ်ဘျီ ကဲဒ်သိး, ကသံဝါဝဲပူၤန့ၣ်, အမၤန့ၣ်လၢစှၤကျါတစဲးမး, ကစၢ်အံၤလီၤနီၤ, ပှၤနီၢ်တၢ်လီၤသးက့ၤလီၤ ဘၣ်ကျၢၤလီၤ, တဖျၢၣ်လံနီၤ, လၢကခံသံယၤဒ်ဆိကမိၣ်ကွၢ်နီၣ်ဘၣ်, လၢလံနီၤ, ဟးလ့တၢ်သးမးနီၤ, ဟးလ့တၢ် ဟးလ့ကျိၣ်က န့ၣ်, ဘၣ်မၤကၠီၤစံၤကဘီအံၤလီၤနီၤ, တဘီန့ၣ် တဘီ တဘီ တဘီ, တကွၢ်ပၢ်ဘၣ်, တဘီဘ့ပြံဘၣ် ကွၢ်ကွၢ် ယပၢ်လၢထံကွၢ်နီၤ ဖုမးနီၤ, လၢဖုမးယထီၣ်, ထီၣ် ထံကွၢ်မ့ၢ်ပၢ်တကဲဒီး, အဝဲကွၢ်လၢတၢ်လၢကမၤပူၤန့ၣ်ဒီး, ချုးဘၣ်, ထီၣ်ချုးဘၣ်ဆိကထီၣ်ယဘၣ်နီၤ, လၢခံဖျၢၣ် နီၢ်တဲမ့ၢ်မုာ်န့ၣ် ဘၣ်ဟဲကွၢ်လၢဖးဖီမုၢ်တဝီမး, ဖးဖီမုၢ်တဝီ ဘျီဒီးလၢမုၢ်ဝါဟီၣ်တဝီ, မုၢ်ဝါဟီၣ်တဝီန့ၣ် လၢမုၢ်ဝါပျိလီၤ, မ့ၢ်မုာ်န့ၣ် နဟဲကွၢ်ဒီးဖးဖီမုၢ်တဝီကနၤလီၤ, မံနီၢ်သးခုဘၣ်, မံနီၢ်သးဘၣ်, မံနီၢ်သးဘၣ်ယၤ, လၢမံခံအုၣ်ပံၤဂၤလံဝဲဟီ ပၢဖျၢၣ်လံနီၤ, မ့ၢ် ပၢဖျၢၣ်လံ, မ့ၢ်, အပူၤဘၣ်နမၤတၢ်ကျးဆၢဝါလီၤဝဲတမ့ၢ်ဘၣ်, ဆွ့ညါဝဲန့ၣ်ဘၣ်, ပပှ့ၤလီၤန့ၣ် ဆွ့ညါဝဲဒၣ်န့ၣ်, ဆွ့ညါဝဲညါ, ဒ်ဘၣ်ဒီးညိလီၤ မ့ၢ်ဟးလ့ခးအီၣ်မ့ၤကဘၣ်, လၢတၢ်ဘျီညါဒ်အိၣ်အါလၢၤဘၣ်, အိၣ်ကြီပူၤဘ့ၣ်ပူၤဘ့ၣ်, ဘၣ်ကွၢ်, မ့ၢ်ဧါကဘၣ်, ထုးထီၣ်ဝဲလၢၤဘၣ်န့ၣ်, ဘၣ်ဒၢးလီၤဆါက့ၤကီး, တၢ်လီၤဆိတဆွဲးလၢ်, အိ ဟးဒိးလီၤဝဲယကဲလီၤ, ပီကျၢၤပီကျၢၤလီၤ, အဂီၢ်သၢဖျၢၣ် လွံၢ်ဖျၢၣ် မၤဃုာ်လၢတၢ်ဖျၢၣ်လီၤနီၤ, လွံၢ်ဖျၢၣ်လံ, ကမၤလီၤလၢ အဘၢၣ်စၢၤဖီဒံဖီဒံမး, ဝဲပလီၤဖျၢၣ်ဒီးလၢခုး မ့ၢ်ကဘၣ်ဒီး အဖျၢၣ် 40 ဘျဲၣ်န့ၣ်ဒီးဝါကမၤကဒီး, ဒီးဝါဝဲ, ပဒိးကၠီက့ၤဖဲဘၣ်န့ၣ်, ဒီးဝါကမၤဒဲး, ဒီးအတၢ်အိၣ်တီဒီဒူၣ်ဒီး, ဒီးလၢခိၣ်ခိၣ်ဒီး ဘၣ်ဒီး ဒီးလၢခံဒီးဘၣ်ဒီး, အနီၢ် နီၢ်ဘၣ်ကိးဖျၢၣ်ဒဲးဘၣ်. နီၢ်ဘၣ်ကိးဖျၢၣ်ဒဲးဘၣ်. အယံၤယါန့ၣ်ဒိတဖျါလၢၤ ပဒိဖျၢၣ်ခံဖျၢၣ်ကဲယၤ တဖျါလၢၤဒီး. ကဲ ဒီပုၢ်ဝဲၢ်နီၤ ကဒိးလီၤဆိန့ၣ်နီၤ ပဟဲကွၢ်ဘၣ်တကိးလၢမုၢ်ဝါဟီနီၤ အကဲဒ်အါမးနီၤ ဒီးဒိၣ်ညါနီၤ ပတိၤခဲကိးဘျီ ပဒိးမုၢ်လီၤ ပကလဲၤဒိးတစၢ်တပျၢ်ဒီး ဒီးပတိၤလိာ်သးလၢမုၢ်ဝါဟီနီၤ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ တိၤလိာ်သးဒီးလံနီၤ ပဟဲကွၢ်ကဒါက့ၤ ပဘၢနီၤ ဃုမနီၤ ပဘၢတၢ်ပူၤမးဒီပုၢ်ဝဲၢ် ဒိးမဟါဒီး 46 ဖျၢၣ်ညါနီၤ လီၤပဟဲကွၢ်ကဒါက့ၤနီၤ ဖီၣ်ကွၢ်ဝဲခဲကိးပကန့ၢ်ကဒီးအါယါနီၤ နနီၤတဲဒၣ်နမ့ၢ်ဟဲကွၢ်လၢဖးဖီမုၢ်တပျၢ်ဒ်အဘၣ်အံၤမး ဘၣ်ကွၢ်ဖးဖီမုၢ်တပျၢ်ဘျီဒီးလၢအကဲ မုၢ်ဝါဟီတပျၢ်လီၤ ဖးဖီမုၢ်ဟီပတန့ၢ်ဟဲကွၢ်ဘၣ်ဘၣ်မးနီၤ ကွၢ်ဘၣ်တကိး လီၤယဒိးတစၢ်ခံခိၣ်အံၤဒီပုၢ်ဝဲၢ် တၢ်န့ၣ်ဒိးလၢကတၢၢ်ဒီးလၢကတၢၢ်လီၤ ခံခိၣ်န့ၣ်နီၤ ဃုမနီၤ ပကထုးလၢကွၢ်ဒံးအဝဲဆိ ပကထုးအီၤဒံးအဝဲဆိလံ တနီၤ လီၤဟဲက့ၤကွၢ်ဒံး အယါနီၤ အိၣ်က့ၤတဖျၢၣ်န့ၣ်အဃုမး ဘၣ်ဘ့ၣ်ခံဘ့ၣ်န့ၣ် ဘၣ်ဘ့ၣ်ခံဘ့ၣ်လဲၣ် အါဘျီဒီးဘၣ်တဲာ်လီၤ ဘၣ် လီၤတံၢ် လီၤတံၢ် ဘၣ် ဘၣ်နီၤ ဝါ တဂၤဘၣ်န့ၣ် ကွၢ်ဝဲလံ မ့ၢ် ဖးန့ၢ် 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 ထံဆးလီၤနီၤ very good, very good. လၢဃီသ့ၣ်အသးလီၤနီၤကပၤ သ့တပ့ၤလီၤပျဲၢ်သ့ၣ် ဘၣ်ကွၢ်က့ၤ အိၣ်ဒီးမုၢ်ကီးဘၣ်အပျံၤညါ နီၤဒီပုၢ်ဝဲၢ်နီၤ နီၤကွၢ်ဝဲလံ အဝဲဒုး very good လီၤနီၤ တနံၤညါဒုး every day ဒုး eat ကလဲၣ် မုၢ်ဂၤကပီၤဒၣ်သးပ့ၤနီၣ် အဲၣ်မၤပီၤဒၣ် လီၤဘၣ် အကဲ အဲၣ်ဒုးယါမံၤဘၣ် ဘၣ်နီၤ ဘၣ်ဒီးအိၣ်ဒၣ်ဘၣ်ဘၣ်ဖျၢၣ်ဖျၢၣ်နီၤ တၢ်န့ၣ် ဖျၢၣ်ဖျၢၣ်ဒီးဘၣ်အိၣ်ဖျၢၣ်ဖျၢၣ် အီၤလံ ဟိဘၢ ယဒိးပၠးလၢထံယီၤမး ဖျၢၣ်မး ဒိးပၠးဝဲထံယီၤ ဘၣ်ဒ့ၣ် ဝဲနီၣ်ဘ့ၣ် အဘၣ်ဒ့ၣ် အိၣ်ဝဲဒၣ်ဘၣ်နီၣ်ဘၣ်ဘၣ်နီၣ်နီၣ် မ့မ့ၢ်ကးဒ်ယဘၣ်ယိၤကွၢ်ဒံး လၢထံလာ်ဒံး ယတၢ်ခိၣ်ထူၣ်ဖျဲး OK ဟးသီၣ် မ့ၢ်ဧါ တုၤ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  ပှၤထံ ထံဖး ဘၣ်တံၢ် ဘၣ်တံၢ် ဘၣ်တံၢ်ခံဖျၢၣ်လံ ဒီပုၢ်ဝဲၢ်နီၤ ဘၣ်စးဘၣ် ဒီဖီလဲၤလဲၤလီၤနီၤ ပပာ်ခိၣ်ဖဲကိးနီၤ နီၤတဲဒၣ်ဘၣ်ဒိးလၢတၢ်ခဲကျါန့ၣ် ကွၢ်စပျီနီၤ ဝဲဘၣ်ဖျၢၣ်ဖျၢၣ်ဘၣ်ဖျၢၣ်တဲန့ၣ်ယါကဘၣ် တၢ်ပျီကလၢလၢန့ၣ် ဘၣ်ဘၣ်နီၤ ဘၣ်ညါ ဘၣ်တအါဘၣ်မး ဘၣ်တဘျီနီၤ အကဲနီၤအိၣ်ဖျဲၣ်ယၤန့ၣ်ခဲကဲနီၤ လၢယကထုးထီၣ်ဆိတၢ်ကျါကတဲတဲလီၤ ထုးထီၣ်ကဒီးလၢနပာ်ဒီး ကဲဒီပုၢ်ဝဲၢ်နီၤ ကကါဒုးပထုးအီၣ်ဘၢဝံၤတပာ်န့ၣ်နီၤ ပာ်န့ၣ်အိၣ်ထီၣ်က့ၤ လၢန့ၣ်ပာ်ကဒီး ပကထုးအီၣ်ဘၢလၢကၠီပျီမီၢ်မး ပကထုးထီၣ်က့ၤပကၢ်အီၤ ကၢ်န့ၣ်ဒိးဖဲတၢ်ကတၢၢ်လၢတခိၣ်မး တၢ်မ့ၢ်ဘၢကၢ်တခိၣ်ဒီးကဘၣ်ယိာ်မး ကဲယကၢတံၢ်လၢပာ်ယတသ့ၣ်ညါဘၣ်လီၤ ဒ်တုၤဃီၤလၢန့ၣ်ပာ်လီၤလီၢ်ခံတၢ်ဖးထူဖျဲး လၢန့ၣ်ပာ်ယတကၢတံၢ်ဒီးယဲဘၣ် ယဆိကမိၣ်လၢပာ်ယကၢလံမး ယတကၢဘၣ် အကဲ ပဟဲထုးထီၣ်ခဲကိးဟီ အဘၣ်ညၣ်န့ၣ် အကပာ်ထူဖျဲးကဲန့ၣ် အဘၣ်ညၣ်န့ၣ် ဘၣ်ညၣ်န့ၣ် သုမိၢ်တၢ်ကတၢၢ်လီၤကတၢၢ်တၢၢ်လီၤမး ပမ့ၢ်အိၣ်မူလိၣ်ဘၣ်မး မ့ၢ်အကဲပက ထုးထီၣ်ပဘၢမ့ၢ်လၢာ်မးနီၤ ထုးထီၣ်ဘၢမ့ၢ်လၢာ်ဘျီ ယကလဲၤထုးဒီးကဒါက့ၤကၢ် တၢ်သးဝံၣ်သီၣ်ဒီးလိၣ်ဘၣ်မ့ၢ်လီၤ တၢ်သးဝံၣ် ထါသးဝံၣ်ပှၤကညီ, ပှၤကညီလီၤဂာ်ကဲဝဲ, ပှၤဘိၣ်ထူဘါယွၤန့ၣ်. ကွၢ်ဘၣ်တကိးဒီး ဘၢလၢဝဲပၢ်နီၤတပၢ်, ဘၣ်အဘျံးတဘျီ, ဘၣ်အဘျံးနီၤ, အကဲဒ်သိးအဖျၢၣ်အါနီၤ, လီၤလၢနဆွံလီၤဖိအီၤဒီး, ဘၣ်လီၤဃာ်ပှဲၤတဲ, ယထံၣ်နီၢ်ဖိမးဝဲအိၣ်ခိးတဲကယဆိကမိၣ်လၢဆွံလီၤဖိဝဲဒၣ်န့ၣ်, မ့ၢ်ဘၣ်အံၤ နကွၢ်တဖျၢၣ်ဘၣ်ယံၤ, ဘၣ်သးဖျၢၣ်လွံၢ်ဖျၢၣ်လံက့ၤနီၤ, ဘိၣ်ခိၣ်ပူၤလံဒီး, မ့ၢ် ကွၢ်ဘၣ်တကိးဒီး ဘၢလၢဝဲပၢ်နီၤ ဒီပုၢ်ဝဲၢ်, မ့ၢ်, နမ့ၢ်သ့ဘၣ်ဒီး ဘိၣ်ခိးနၤဖဲယါ, မ့ၢ်, လၢပာ်ကွၢ်ဝဲဒ်တကါကျါန့ၣ် ကဘၣ်ညါ, နဃုမနီတဘ့ၣ်ဘၣ်, ဒီပုၢ်ဝဲၢ်စးလၢတၢ်ဖီခိၣ်တပၤန့ၣ် ကွၢ်ဆိကတၢၢ်လၢဘၣ်နီတဘ့ၣ်ဒံးဘၣ်နီၤ, ဘၣ်နီတဘ့ၣ်ဘၣ်, တၢ်မ့ၢ်ကဲလဲၣ်နီၤ, မ့ၢ်, အိၣ်ဝဲဒီးလဲၤဘၣ်ဝဲ မ့ၢ်ဘၣ်အကဲဒ်သိးဘၣ်သးဟီဒီး အဝဲဘၣ်လၢမုၢ်ဟါလီၤဘျီဝဲထံခါကဲလီၤ, မ့ၢ်ဧါ, မ့ၢ်ကွၢ်ဖးဖီမုၢ်တဂၤ တၢ်လီၤဘျၢဒိၣ်, တၢ်လီၤဘျၢဒိၣ်, မ့ၢ်လၢကျဲမုၢ်ခိၣ်ဖိလီၤမ့ၢ်န့ၣ်, တၢ်လီၤဘျၢဒိၣ်, တၢ်လီၤဘျၢခံဂၤ, ဘၣ်ခံဘ့ၣ်ခံဂၤတဘ့ၣ်, ဒီတဘ့ၣ်. ဘၣ်ဘ့ၣ်ခံဘ့ၣ်, ဘၣ်လၢလၢဘၣ်နီၤ, မ့ၢ်ဧါဘၣ်, တၢ်လီၤဘျၢဒီးလံ. ကဒီးဒဲးထီၣ်. မ့ၢ်ဧါ. တၢ်တဘ့ၣ်ဖျၢၣ်ဒ့ၣ်, ဟဲကျၢၤကပ့ၤလီၤဘျၢယီၤသုကွဲး, လီၤဘျၢအလီၤဘျီ, တန့ၣ်န့ၣ်, ဘၣ်ဃိ, ဝါ, တၢ်နးတၢ်ဖျၢၣ်နီၢ်ကဘၣ်နီၤ, လီၤတံၢ်ကျါဒီးတၢ်တဖျၢၣ်, ဘူၣ်ကပှဲၤနီၤ, မ့ၢ်ဘၣ်ဘၣ်တၢ်လဲၤတၢ်ဖဲန့ၣ် တၢ်ဖျၢၣ်လွံၢ်ဖျၢၣ်န့ၣ်ပူၤ, ဒီးပှဲၤနီၤ ကပာ်လီၤဆိဖဲလီၤ. နထီၣ်ဒီးတုၤလူၢ်ထံဘိကျါညါ, မ့ၢ်, ခိးလဲၤဒံးဧါ, လဲၤသ့ဒံးဧါ. နလဲၤနာ်က့သ့, နအိၣ်ခိးယသ့ဖဲန့ၣ် ခုၣ်ထံဘိကျါန့ၣ်သ့ဘၣ်, နအိၣ်ခိးယသ့သ့ကဲ, ဘၣ်လူၤဖှိၣ်ပှၤန့ၣ်နကဒီးဧါ. ကဲ ဒီပုၢ်ဒီဝဲၢ် နီၢ်ခုပၢ်ကလဲၤထုးဒီးအိၣ်ယတီၢ်ယကျးန့ၣ်လီၤ. ယကွၢ်တသ့လၢၤဘၣ်. ပကခး ပကထၢဖှိၣ်ဘၢနီၤ ပကလူၤဖှိၣ်ပၢ်ကဒီး. တၢ်တဖျၢၣ်ဒီပုၢ်ဒီဝဲၢ်, လီၤတံၢ်ကျးမ့ၢ်တၢ်တဖျၢၣ်. က့ၤလူၤဖှိၣ်ပၢ်န့ၣ်နကဒီးနီၤ. ကဲ ဒီပုၢ်ဒီဝဲၢ် ခါခါအံၤဒုး ပဘၢပထုးထီၣ်ဝံၤအဖျၢၣ် 30 လံနီၤ, ဖျၢၣ် 30, ပကလူၤလီၤဖှိၣ်ဘျီဒီး ပကကွၢ်ဘၣ်တၢ်န့ၣ်ဖးအါယၤနီၤ. ဘၢဒုးအိၣ်ဒီးဘၣ်အါအါ ခံဖျၢၣ်သၢဖျၢၣ်လွံၢ်ဖျၢၣ်ဘၣ်နီၤဒီးဘၢ ဖျၢၣ်, တဖျၢၣ်ဒုးတဘၣ်ဘၣ်, ဘၣ်နီတဖျၢၣ်ဘၣ်, တဖျၢၣ်ဘၣ်ဒီပုၢ်ဝဲၢ်, ဘၣ်နီၤ. လၢညါခိၣ်ဘ့ၣ်တဘ့ၣ်. ဘၢတၢၢ်တၢၢ်ဖျၢၣ် ဘၣ်ဒီးညါဖိပြံခံဘ့ၣ် ကဒီဘျၢဘ့ၣ်ညါနီၤဒီပုၢ်ဝဲၢ်. သးလူလီၤနီၢ်ဃုဘၣ်. ကလဲၤထုးဒီးကၢ်ခဲကိးနီၤ. ဘၣ်မးနီၤ ဘ့ၣ်ခံဘ့ၣ်နီၤ. ဘၣ်ဘ့ၣ်ခံဘ့ၣ်. အဖဲနီၢ်ခုမိၢ်မၤလီၤတဲာ် မုၢ်ကီးထံၣ်တၢ်ဘၣ်ဝဲနီၤ. အလီၤတဲာ်လၢနီၢ်တူၢ်ဖျိက့ၤ အိၣ်လၢမုၢ်ကၠိလဲၣ်, ကၠိလဲၣ်, အိၣ်လၢမုၢ်ကၠိလဲၣ်. ဒီးလၢဘၣ်နီတမံၤဝဲလဲၣ်. ဘၣ်ဘၣ်နီၤ, ဘၣ်ဘၣ်အိၣ်ဒၣ်ဝဲနီၤ. ဒီးဘၣ်ဒီးဘ့ၣ်ခံဘ့ၣ် ဘ့ၣ်ခံဘ့ၣ်ဒီးဝဲ အဖျၢၣ်အါဘျီကနၣ်ဒ်ကန့ၢ်အါယဲလီၤမး. မ့ၢ်အါထီၣ်ကဲးကဲးန့ၣ် သၢဖျၢၣ်ဒ်လီၤမးတၢ်. မ့ၢ်ကၠိလဲၣ်နီၤ, သၢဖျၢၣ်လံ, ပလူလီၤ. ဖျၢၣ် 40 ဘျဲၣ်ညါဒီး, 40 ဘျဲၣ်ဒီး သၢဖျၢၣ်ဒီး န့ၢ်ပပှဲၤဒီး န့ၢ်အါမးမးဟဲဒိးဒံး. ဖျၢၣ်ဖျၢၣ်နီၤဒီးဝဲ, ပှၤဒဲးဒီးဝဲနီၤ ကွၢ်ကွၢ်နီၤ, တဂၤဘၣ်, နီၢ်ကမီၤကလူလီၤနီၤ. ကွၢ်ဂ့ၤမးနီၤ, ဘၣ်ယၤကိးဖျၢၣ်ဒဲးဒ်နကွၢ်ဂ့ၤဝဲနီၤ. ပဲတခွဲးမးနီၤ, ပဲတခွဲးဂီၤ, ပဲဂီၤနအံၤနီၤ, မးဒီး, ပဲဂီၤနအံၤဝဲတ့ၢ်, လၢဘၣ်ဘ့ၣ်ခံဘ့ၣ် အိၣ်ဒၣ်ဘၣ်အါအါပူၤဖျၢၣ်ဖျၢၣ်, ကဲပလူလီၤ, ထံၣ်နီၤဒီပုၢ်ဝဲၢ်နီၤ, ပလူလီၤဟ့ၣ်ကွၢ်ဒီပုၢ်ဝဲၢ်ဒီး ခဲကိးတနီၤဒီး, ပှၤလၢကၠီဒံးဘၣ်ဒီးယံာ်လီၤ, ကၠိအါ, ကၠိအါနီၤဒီပုၢ်ဝဲၢ်, လဲၤကွၢ်ဂ့ၤမးနီၤ. ကဒီဖီလဲၤလဲၤလီၤဝဲနီၤဃုမးနီၤ, လဲၤသူၣ်အီၣ်ဝံၣ်ကတၢၢ်လီၤအံၤဒီးဝဲ, လဲၤသူၣ်အီၣ်ဒီးဝံၣ်လီၤတ့ၢ်ကျး, အဝဲဒၣ်ဘၣ်ကွၢ်ဒံးကၢ်ဒံး ကၢ်လၢတၢ်ကတၢၢ်ဒီး တၢ်ကတၢၢ် တၢ်လၢကတၢၢ်လၢခိၣ်ရ့ကဘၣ်ယိာ်မးဆါဒံး, မဟါန့ၣ်ယလဲၤကၠိဃာ်တုၤလၢနပာ်န့ၣ် ဘူးကစၢၢ်တ့ၢ်ဒီးနီတမံၤခ့ဘၣ်ဒိ, ဆိကမိၣ်သးလဲၤလဲၤပာ်အီၤလံတလိၣ်ဘၣ်, ခိၣ်နူာ်ဘၣ်လီၤတိၢ်စဲး မၤလိဟီၣ်ကီၢ်လီၤဝါအါကလီၤ, ကၠိအါပျံၤဒီး, မ့ၢ်ကၠိလဲၤလဲၤဒီး, ကၠိဖးန့ၣ်ဒီးကဲတၢ်ခုၣ်နီၤ, တၢ်ခုၣ်, ဒီး, ဖဲဒီးဝဲလၢအါ, ဖဲဒီးဝဲလၢအါဒီး, ကွၢ်တၢ်ဖျဲၣ်မးဒီး ပဝဲကဲပဟဲပာ်ဖိတၢ်န့ၣ်, တဂၤဘၣ်နီၤ, ဘၣ်ကၢ်ကိးဖျၢၣ်ဒဲးဒီး, ဘၣ်ကၢ်ကိးဖျၢၣ်ဒဲးဒီး, ကဒီလီၤတူၢ်ချ့ ဝဲဒီးပဝဲ, တစးဘၣ်ဖျၢၣ် တၢ်ခါဒဲးမ့ၢ်အိၣ်ဘၣ်လွံၢ်ဖျၢၣ်ဒီးတပူၤ, ပကတ့ဘၣ်တကိးနီၤ, ပကသိးအီၣ်မ့ၢ်ယၤဃုမး, သိးအီၣ်သ့မ့ၢ်ယၤ, ကွၢ်ဖျၢၣ်ဖျၢၣ်ကွၢ်ဂ့ၤဒီးပဝဲ, ဆိကမိၣ်မ့ၢ်ဘၣ်ဘၣ်ကၢ်ကိးဖျၢၣ်ဒဲးက့ဒီးနီၤဃုမးနီၤ, န့ၢ်တပူၤဝဲလီၤ, ဒီးပဝဲကွၢ်နီၤ ကွၢ်ဂ့ၤမး, ကဒီးယၤဒီးပဝဲ, ကဒီဖီလဲၤလဲၤ, ဝဲသးပ့ၤနီၣ်ဆွံလီၤကဆါနီၤ, မ့ၢ်တဟဲဒိးဘၣ်ပနီၣ်ဒိးဝဲန့ၣ်နီၤ, ဟံးန့ၢ်ပနီၣ်တၢ်လီၤအံၤ, ဒီးဆိနီၣ်တၢ်ပူၤ, နီၣ်တၢ်ပူၤလီၤ. တၢ်ခံဖျၢၣ်လီၤနီၤ, ခံဖျၢၣ်ဒုးဒီပုၢ်ဝဲၢ်, အါဖျၢၣ် တၢ်ဖျၢၣ်လီၤအါ, ဝဲဖျၢၣ်ဒုးခံဘ့ၣ်ဟးသၢဘ့ၣ်ဟး, စးဘၣ်နီၤဒီပုၢ်ဝဲၢ်, ဒီးယၤဒီပုၢ်ဝဲၢ်, တ့ကျးကဲပှၤလူၤဖိတၢ်နီၤဃုမးနီၤ, သးခုမးဘၣ်ကၢ်ခု, သးခုဝဲ, မ့ၢ်ဘၣ်ဘၣ်ကၢ်ကိးဖျၢၣ်ဒုး, ဝဲဒုးတဲာ်ပံလံတဲာ်ပိလိလီၢ်တဲကမၤပူၤမးတနီၢ်သး တၢ်ဖျၢၣ်လီၤဒီပုၢ်ဝဲၢ်, ကၠိအံၤပှၤလံနီၤကဘၣ်နီၤ, ခံဘ့ၣ်, သၢဘ့ၣ်လွံၢ်ဘ့ၣ်က့ၤ, ဘၣ်အါဘၣ်တဖျၢၣ်, ကွၢ်ကွၢ်ဒီပုၢ်ဝဲၢ် ပဒီလဲၤလဲၤလီၤ တဂီၤညါဒုး နာ်က့အဖျၢၣ်အါဘျီဒုးဘၣ်အါညါလီၤနီၤ, တဖျၢၣ်အါဒုးတၢ်ဘၣ်စၢၤလီၤ, တဘၣ်ဘၣ်ပူၤဖျၢၣ်ပူၤဖျၢၣ်ညါဘၣ်နီတဘိဘၣ်န့ၣ်နီၤ, တဒီနီၤဒီပုၢ်ဝဲၢ်, ခံပူၤတစံၣ်ဘၣ်ဃုဘၣ်, ခံပူၤတစံၣ်ဘၣ်, နီၢ်ဘၣ်မၤန့ၢ်မုၢ်ဂၤ, အီၣ်ဝံၤဝံၤ, ယမုၢ်ဂၤအီၣ်ဝဲတၢ်ဆဲးခိၣ်ပူၤ, အီၣ်ဝဲတသ့ဒီး, အဝဲဒၣ်မ့မ့ၢ်ဒ်နီၢ်တဂၤန့ၣ် ကဲဒၣ်ဝံၤမး, ကဒီၣ်နီၤဒီပုၢ်ဝဲၢ်, ပှၤဂ့ၤမး, ဘၣ်ဖိဘၣ်ကွံာ်ထၢဝဲချိခါနီၤ ပဘၣ်နီၤ, ထၢဝဲချိခါနီၤ, တၢ်ကဲလီၤ, ကဲသ့ၣ်ကဲလီၤ ကဲအဘိကျါ, သ့ၣ်ကဲ, အဘိလီၤန့ၣ်, ယကလဲၤကွၢ်ကၢ်န့ၣ်နီၤ, ကလဲၤထုးဒီးကၢ်တခိၣ်ဒီပုၢ်ဝဲၢ်, ဒီးလၢန့ၣ်တခိၣ်, ဒီးကၢ်ဒီးလၢခိၣ်ဒီးလၢခံနီၤ, ခံခိၣ်န့ၣ်, ခီညါ ဝါကုာ်လီၤမးလီၤန့ၣ်ကဒီးလၢကၠီထံဖိဒီးလံ, ပကလဲၤထုးဒီးကၢ်အီၤနီၤ, ဒိးန့ၢ်သ့ဝဲလဲၣ်, ဒိးသ့ဘၣ်မး, လၢမ့ၢ်ဟဲက့ၤဒီးမးမး, ပကွၢ်ဘၣ်တကိးလၢ နီၢ်ခိပၤထုးအီၣ်ကၢ်ဟဲက့ၤမးနီၤ ဒီပုၢ်ဝဲၢ်, ဘၣ်ညၣ်ပှ့ၤဘိလဲၣ်နီၤ တဂီၤညါဒုးအီၣ်ဘၣ်ကဒီးလံ, ကဲ ဒီပုၢ်ဝဲၢ်, တဒါဟဲက့ၤထီၣ်လံ ခါခါ န့ၢ်ပှဲၤဘိလီၤခုဘၣ်, န့ၢ်ပှဲၤဘိလီၤ, ဘၣ်မး, ဘိထံဖိတၢ်ဒံးခိၣ်ဒံးလီၤ, ခိၣ်ဒံးလီၤ, ဘ့ၣ်သွါမးဒီးခုဘၣ်, ဝါ, ဒီပုၢ်ဝဲၢ်နီၤ ပညၣ်, ဘၣ်တကၢ်ဝဲ ဘၣ်တကၢ်ဝဲ အဘ့ၣ်သွါနီၤခုဘၣ်, ညၣ်နီၤဒီပုၢ်ဝဲၢ် ညၣ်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 , ဘျုးဘ့ၣ်ယဲ, ဘျုးဘ့ၣ်ညါ, အိၣ်ဒံးခိၣ်ဒံး ဒီပုၢ်ဝဲၢ် အိၣ်ဒံးခိၣ်, လၢကမၤခိၣ်, ခိၣ်ထီၣ်ကတၢၢ်, နလဲၤယူၤပၢ်, နလဲၤယူၤပၢ်, မ့ၢ် ကၢ်ထုးအီၣ်တခိၣ်လံ ဒီပုၢ်ဝဲၢ်, ပကၢ်တၢတၢတခိၣ်နီၤ ဘၣ်ညၣ်, ညၣ်ကမၤဖိနီၤ ဒီပုၢ်ဝဲၢ်, တသံဒံးဘၣ်, မူဒံး, ညၣ်ကမၤဖိ, ညၣ်ဂီၤမ့ၢ်ဘိဒုး, ပိာ်ကဲကဲ, ညၣ်ဂီၤမ့ၢ်ဘၣ်ဘိလၢခုဘၣ်, မ့ၢ်ဝဲ, နီၢ်တဲဝဲဒၣ်သးဒိးန့ၢ်အါမးန့ၣ်နဒိးဒံး, မ့ၢ်ကဲဒီပုၢ်ဝဲၢ်, ပကၢ်အိၣ်တၢ်တခိၣ်လီၤ, ခိးကွၢ်ဘၣ်တကိးနီၤ, ကန့ၢ်အီၣ်ဘၣ်ညၣ်ပှဲၤဘိလဲၣ်နီၤ, ခံခိၣ်တခိၣ်, တၢတၢတခိၣ်ဒုးန့ၣ်ညါ ယဲၢ်ဘိဃုဘိနွံဘိယံၤနီၤ ဒီပုၢ်ဝဲၢ်, စ့နိကူဘၣ်, ကူဘၣ်ဘၣ်နီၤ, ဟဲက့ၤဒံးလီၤ. ကွၢ်ဘၣ်တကိးနီၤ ဒီပုၢ်ဝဲၢ်. တၢ်ခံခိၣ်တခိၣ်နီၤ ဒီပုၢ်ဝဲၢ်, လၢခံကတၢၢ်တခိၣ်. နွံဘိဘၣ်လီၤ. တနၤဘၣ်ဘၣ်. ဝါ, zombie. အံၤ ဒီပုၢ်ဒီဝဲၢ်ဧၢ, တၢ်တခိၣ်ဒုးနလဲၤဘုၣ်န့ၢ်အီၤကါဒီးခုဘၣ်ဧၢ. အံၤ ဒီပုၢ်ဒီဝဲၢ်ဧၢ, ဒီပုၢ်ဒီဝဲၢ်ဧၢ, ညၣ်ဂီၤလဲၤလဲၤလဲၤဝဲဒုး, လီၤတံၢ်ကျးနီၤ. မ့ၢ်ခုဘၣ်, ဘၣ်တပှၢ်တၢၢ်န့ၣ် ပှၤဘံဘူဝဲထံၣ်န့ၣ်နီၤ. အိၣ်တကံလိာ်ကါ, ယဲနကွၢ်ယဲ ဘိဘိဖးဒိၣ်န့ၣ် ညၣ်ဂီၤမဲလိၣ်နီၤ. တဂၤဘၣ်နီၤ ဒီပုၢ်ဝဲၢ်နကွၢ်ကွၢ်ညါ. ဝါ, လီၤတံၢ်ကျး, လီၤတံၢ်ကျးနီၤ ဒီပုၢ်ဝဲၢ်နီၤ, ပကဆွံလီၤလီၤနီၤ, ပကမၤသံဝံၤထွဲနီၤ, ထွဲမၤညါတၢ်နီၤ. ကဲ ပကဆွံလီၤလၢတဲပူၤန့ၣ်တဲန့ၣ်နီၤ. အဝဲဒၣ်မူခိၣ်မုၢ်စူၤ, မူခိၣ်မုၢ်စူၤလဲၣ်, ထးမဲာ်တသီၣ်ဘၣ်ဒီး ပကတဲအီၤလၢဟံၣ်နီၤ, ထးမဲာ်သီၣ်ဒီး ပကလဲၤတဲအီၤလၢဒဲးနီၤ, ကမ့ၢ်နီၤ, ညါကဒီးအိၣ်ခံပူၤဒီး, ပဝဲကွၢ်ဂ့ၤနီၤ ကမ့ၢ်နီၤ, ညါလဲၤလဲၤဒီးပဝဲ, ကွၢ်ဂ့ၤမး လီၤတံၢ်ကျးခုဘၣ်, ဘၣ်ဆိဆိဝါဂ့ၤမးနီၤ, ပကဆွံလီၤလီၤ နီၤ, ယတိၢ်လိာ်သးလၢဟံၣ်နီၤ ဒီပုၢ်ဝဲၢ်, တိၢ်လိာ်သးလၢဟံၣ်ဒီပုၢ်ဝဲၢ်, အီလုၢ်ထံအီလုၢ်နိ လုၢ်မးကတဲအီၤနီၤ. ကဲ ဒီပုၢ်ဝဲၢ်နီၤ ပဟဲက့ၤတုၤလၢဟံၣ်လံဖဲညါနီၤ, အီလုၢ်ထံအီလုၢ်နိဝံၤလံ ပကဃ့ညါလီၤ ဒီပုၢ်ဝဲၢ် နကွၢ်လၢညါ, ကွၢ်ဂ့ၤယၤကမ့ၢ်, ကွၢ်ဂ့ၤ, လီၤတံၢ်ကျးလီၤယၤ, ကဲ ဒီပုၢ်ဝဲၢ်နီၤ တနံၤညါဒီး ဘၣ်ဒီးဖိသၣ်မၤကံလၢသုဒုးထးသီၣ်နီၤ, ဒီးပကဃ့ဆိညါဒ်နီၤ ပဃ့ဝံၤလီၤမး ပကလဲၤတဲအီၤက့ၤလၢဒဲးနီၤ, ညါဒီးပကတဲအီၤတနီၤလီၤမး, လီၤဒီးပက ဟံးအီၤနီၢ်မိၢ်တနီၤ, ပကဟံးအီၤမိၢ်တနီၤ ဘျီဒီးပကတဲအီၤတနီၤလီၤ, လီၤဒီးမ့ၢ်လၢကဒီးဒီးပကတဲအီၤလၢကၠီလီၤနီၤ, ပကလဲၤတဲအီၤဘၣ်တကိးလၢဒဲးဒီပုၢ်ဝဲၢ် ခါခါဒီးဘၣ်ကရီလီၤမး, ဘၣ်လၢပှၤထးကတၢၢ်ဖျၢၣ်ဒီး အဘၢၣ်စၢၤမး, ဒီးပကဃဲဆိဒ်နီၤ. ကဲ ဒီပုၢ်ဝဲၢ်နီၤ ခါခါဒီး ပဃဲပညၣ်ဝံၤလံနီၤ ဃုမနီၤ. ပညၣ်ဒီးပန့ၢ်တပူၤညါနီၤ ဒီပုၢ်ဝဲၢ်. ဒီးညၣ်စ့ညိၣ်ဒီး ညၣ်ကးကျိညၣ်ကးကျဲမး. ကဲ ပတၢ်အုၣ်လိာ်တနီၤလံနီၤ, အုၣ်လိာ်တနီၤလံ တနံၤညါ ဖျၢၣ်ဒ်လဲၣ်လဲၣ်လီၤ ဒီပုၢ်ဝဲၢ် လၢဟံၣ်နာ်က့သ့ၣ် န့ၢ်ကဒီးလီၤ ဒီပုၢ်ဝဲၢ်. ဒီးပကလူလီၤဟ့ၣ်ကွၢ်ဒီပုၢ်ဝဲၢ် လၢပခိၣ်ဖိနီၤ. ဝဲဒၣ်ဒီးပကလဲၤသူၣ်အီၣ်မး, လဲၤသူၣ်အီၣ်ဘၣ်တကိးနီၤ ဒီပုၢ်ဝဲၢ် ကွၢ်ကဒီး ပဂီၤညါဒ် ပှဲၤလၢဟံၣ်န့ၣ်ပနီၢ်ဘၢလီၤ. ပနီၢ်တဲဝဲဒၣ်သးဒိး 27 ဖျၢၣ်န့ၣ် န့ၢ်ဝဲလီၤလီၤယဒိးကဒီး သၢပူၤညါ ဒီပုၢ်ဝဲၢ်. မ့ၢ်နီၢ်ပရိယါဝဲဝဲ ခီဒ်အကဲနီၢ်ဂၤန့ၣ် ဒီးတတဲလံတၢ်ဘၣ်. ဒိးလဲၣ်လဲၣ် ဒီပုၢ်ဝဲၢ်. န့ၢ်တပူၤညါလီၤ. ညါဒ်လဲၤသူၣ်အီၣ်ဒီး နီၢ်ဘၣ်မးလၢယမုၢ်ဂၤဒီးနီၢ်ဒီး ဝဲဒီးလဲၤသူၣ်အီၣ်ကဒီးဒီး မ့ၢ်နီၢ်ဒီးအီၣ်ဒၣ်ဝံၣ်ဝံၣ်နီၤ. ပှၤလၢဖျၢၣ်လဲၤလဲၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ပကသ့ကဝါဆှံဆိန့ၣ်နီၤ ပကပဲအံၣ်ခိၣ်အံၣ်ခါလီၤ. ပကပဲအံၣ်ခိၣ်အံၣ်ခါလီၤနီၤ ဃုမနီၤ. အဝဲဒၣ်ပကပဲအံၣ်ခါလီၤ ပကတ့ဘၣ်တကိးနီၤ. ပကမၤအီၣ်တနီၤလီၤမး. ခဲခဲဒုးထါသီၣ်ဘှ့ၣ်ဒီးလံမး. ခဲဒုးထါသီၣ်ဘှ့ၣ်ဒီးလံ. ဆိကမိၣ်ဒုးဖဲမုၢ်ဂီၤဒီး ကဘၣ်လၢပညီ ဖိသၣ်ကစးထီၣ်ဝဲဒၣ်ယၤန့ၣ်ဘျီဒီး ကရၢကဘၣ်ဖှံထီၣ်နီၤ တသူၣ်ဖှံသးဖှံနီၤ. ခဲဒုးဆိကမိၣ်ဒီးအလိာ်ကွဲလံမးနီၤ. ကဲ ဒီပုၢ်ဝဲၢ် ပကပဲဆိအံၣ်ခါန့ၣ်နီၤ. ပဲအံၣ်ခိၣ်အံၣ်ခါလီၤ ပတ့အီၣ်ဘၣ်တကိးခဲကိးနီၤ. တ့ကဆိဒ်. ကဲ ဒီပုၢ်ဝဲၢ်နီၤ ကကပသ့ကညါဝံၤလံ ပကဖီညၣ်ဘိ 10 လီၤနီၤ ဃုမနီၤ. ဖီဘိ 10 လီၤ ဒီပုၢ်ဝဲၢ်. လီၤခံကုာ်ခံကုာ်နီၤ ဒီပုၢ်ဝဲၢ် အဒိၣ်ဒံးဧါနီၤ. ညၣ်ကျးဒုးဒိၣ်က့ၤ မ့ၢ်အရူလိၣ်ဒုးအံၣ်တန့ၢ်ဘၣ်နီၤ. အရူလိၣ်ဒုးဘၣ်အံၣ်ဖှဲအံၣ်ဖှဲမးနီၤ ဃုမနီၤ. ဒ်တနီၣ်ဘၣ်ကျီဝံၤဘၣ်ဘၣ်. မ့ၢ်လၢမ့ၢ်ကၣ်အီၤန့ၣ် အီၣ်န့ၢ်လၢဃုဘၣ်. န့ၢ်လၢ ညၣ်ဂီၤမ့ၢ်ညိ အီၣ်ဘၣ်တကိးဒီးလၢ ညၣ်နိၣ်ပူၤနီၤ ဒီပုၢ်ဝဲၢ်. နိၣ်ပူၤဒီပုၢ်ဝဲၢ်ဝံၤယဲလီၤ. ဘၣ်ဆိၣ်ဂ့ၤယဲနီၤ. ဘၣ်ဆိၣ်ဂ့ၤဆိၣ်ဝါဂ့ၤမး. ဒီးပဟဲက့ၤထီၣ်မုၢ်ကီးဒီးထါသီၣ်လဲၤလူၤ ဒီးဆိကမိၣ်ပကလဲၤထီၣ်တ့အီၤလၢဒဲလၢဒဲဟီဒီးဖျၢၣ်အါထီၣ်က့ၤ အိၣ်ဒီးဖျၢၣ်ဒၢ လၢဟံၣ်အီၤဒီးဖျၢၣ်အါထီၣ်က့ၤ ဘျီဒီး ထါတသီၣ်လၢက့ၤဘၣ်. ထါတသီၣ်လီၤဒီးပကတ့အီၤလၢဟံၣ်လီၤ ဒီပုၢ်ဝဲၢ်တနံၤညါဒ်နီၤ. အီၣ်ဘၣ်တကိးကဒီးလၢညၣ်ဖိနီၤ. ပကလဲၤသူၣ်အီၣ်ဒီးကဒီး ကဒီးဖီသိး ပကချီဒီးလူၢ်ခ့ဒီးနီၤ. ပချီဒီးလူၢ်ခ့ဒီးဘျီဒီး ပက surprise ပမုၢ်ဂၤတနံၤညါ. ပမုၢ်ဂၤအဝဲတဲအီၤပှၤဆီဒ်မဟါခါန့ၣ်ဒုးအိၣ်တီၢ်ဒံးမး ဒီပုၢ်ဝဲၢ်. ပကဖီထီၣ်ကဒီးလီၤ. ပကဖီက့ၤတခုတ့ၢ်မး. ပကဖီထီၣ်က့ၤတခုတ့ၢ်ဘျီဒီး ပကမၤလီၤ တထံတနိမး ဝံၤဘျီမး ပကဃ့ၢ်သံးထံမး ဃုမနီၤ. ယန့ၣ်ဘၣ်မဟါအီၣ်ဘီ သးဟီဒီး သးဟီအီထံလၢပှဲၤကၤလးလဲၣ်သ့ၣ်ညါဘၣ် တၢ်မဟါန့ၣ် ဒီပုၢ်ဝဲၢ်. အီထံတပှၢ်တၢၢ်န့ၣ် ဟၢပတူၢ်လါလၢကၠီနီၤ ဃုမနီၤ. ပှၤယမုၢ်ဂၤ တဲအီၤဂ့ၤတၢ်မဟါခါဒီး ယမုၢ်ဂၤမ့ၢ်က့ၤကီၢ်ချၢသ့ၣ်ဒီး မ့ၢ်ထံၣ်လီၤအံသၣ်ဒီးသ့ၣ်နီၣ်ထီၣ်ဘၣ်မုၢ်ဂၤထံဂီၤဃီလီၤဝဲ. မ့ၢ်ယၤနီၤ ဃုမနီၤ. ကဲ ညၣ်ဖိဒီးပဒီလီၤ ညၣ်ဖိအဘိ 10 နီၤ ဒီပုၢ်ဝဲၢ်. ဘၣ်တကပၢၤမူနီၤဝဲ ပကဆူလီၤမိၢ်ဂ့ၤသူမိၢ်ဂ့ၤသၣ်လီၤနီၤ. ဒီးပလဲၤဒီး ကၢ်ဒီးဖဲပနီၢ် အဟံၣ်ဂီၤထံးဒီးပနီၢ်တဲဝဲဒၣ် ပနီၢ်ဒီးအဝဲအီၣ်တၢ်သ့မးနီၤ. အဝဲဖီဝဲဒၣ်ဒီးကၠီခံဂၤန့ၣ် ဖီဝဲဒၣ်သၢဘိလီၤ. အီၣ်ဝဲဒၣ်ဘျဲမး ဟ့ၣ်နီၢ်န့ၣ် ဟ့ၣ်နီၢ်ဒီးကဲပှၤကညီစံးစ့လီၤနီၤ. ကးဆ့ကညီမ့ၢ်မ့ၢ်လီၤဝဲန့ၣ် နီၤ ဃုမနီၤ. ယိယိ ဒီးပကလဲၤအီၣ်တကိးမ့ၤဒီးနီတဘျီမး. မ့ၢ်ချုးဘျီဃီဃီမး ပမ့ၢ်ချုးဘျီဃီဃီ ပနီၢ်တၢ်မၤအါယံၤ ပမ့ၢ်ချုးဒီးပနီၢ်တချုးယဲဘၣ်. နီၢ်ဒီးအဝဲမၤတၢ်အါယဲဒီး နွဲၣ်သ့ၣ်ကျိးယဲ ဘုခ့ကျိးယဲနီၤ. ဖံးတၢ်မၤတၢ်တပှၢ်အိၣ်ဘှံးတချုးဘၣ်နီၢ်တဂၤန့ၣ် ဒီးပဲကျိးယဲ ဒီးပဲကျိးပဲကျိးတအဲၣ်ဘၣ်. မ့ၢ်ကီၢ်တုၤလၢအပဲမ့ၢ်သၣ်ခဲကိး ပဲမ့ၢ်ပှၢ်လီၤမး ပကလဲၤအီၣ်ဟုၣ်အီၣ်တၢ်မး. နီၢ်ဃုမနီၤ. ဆိကမိၣ်ဒီး နီၢ်ဒီးကစၢ်န့ၣ်ဒီး မ့ၢ်အီၣ်ဟုၣ်အီၣ်အတၢ်ဒီးဝံၣ်ဒိၣ်တကဲးမး. မ့ၢ်ဃ့အီၣ်န့ၣ် အဝဲဒၣ်ဝံၣ်တဒိၣ်ဘၣ်မး. ယသးပ့ၤနီၣ်တၢ်တမံၤဖဲမုၢ်ကီးဒီး ဖဲယနီၢ်ဒီးဂီၤထံးဒီး နီၢ်တဘျုးဒီးဒီးဒူၣ်မး. တၢ်ဒီးအိၣ်ပှဲၤအါလံအဃိဘၣ်. ဖဲအဟီဒီးကယီလၢဘ့ၣ်ခံဘ့ၣ်မး. ဝံၤလဲၣ်နီၤ. ဝံၤလီၤတံၢ်ကျး လၢခံတဘျီနီၤ ပမ့ၢ်လၢအီၣ်မ့ၤဒီးနီၤ မ့ၢ်ပကဒဲးအီၤနီၤ. ဖဲခါအံၤပၢလီၤမုၢ်သၣ်လံဒီပုၢ်ဝဲၢ်. မုၢ်သၣ်တပူၤညါနီၤဒီပုၢ်ဝဲၢ်. ပကဖီဟဲမး. မ့ၢ်ဖီဟဲအီၣ်ညၣ်ဖိ သၢသၣ်လီၤနီၤ ဃုမနီၤ. ပသၢဂီၤပသၢဝါနီၢ်ဂီၤဖိဆိလီၤဒီပုၢ်ဝဲၢ်. ဆိကဲလီၤတနံၤညါဒီးဒီပုၢ်ဝဲၢ်. ပှၤနီၢ်ဘၣ်လၢယမုၢ်ဂၤဒီး ယနီၢ်ဘၣ်ယမုၢ်ဂၤဒီးလံ ယဖီတၢ်ယဲ မ့ၢ်ပၢ်ဒီးယမုၢ်ဂၤဒီး ယဆ့ၣ်နီၤအိၣ်ခိးစဲးသးလီၤလံနီၤ ဃုမနီၤ. မ့ၢ်ပၢ်ဒီးယမုၢ်ဂၤဒီး တဒါဒီး ဘီဘီလီၤ. နတ့ခိၣ်ဖျၢၣ်ဒ်နဒိၣ်တၢ်ဂ့ၤဟီရၤလီၤ. ယတ့ခိၣ်ဖျၢၣ်အံၤ တမ့ၢ်တ့လၢသးဘၣ်မး အကဲယတ့လီၤဖှံခိၣ်သၣ်ဃံသးနီၤ. အကဲယမ့ၢ်တ့ဂ့ၤနမ့ၢ်အံၤန့ၣ် ခဲကီး ယသးအုးတၢ်တမံၤမး ခဲကီးန့ၣ် ပှၤပိာ်မုၣ်ကွၢ်ယဂ့ၤအါဒီး ဒီးယမၤသးကဆံးဒီးမး. ယနၢ်ပၢၢ်ယမၤမး ယနၢ်ပၢၢ်ယမၤဘျီ ယလဲၤမၤဝဲဒ်သိးဃိးဘ့ၣ်ကုၢ်အံၤ မ့ၢ်မၤလၢဂ့ၤကတၢၢ်ဟီဒီးတပ့ၢ်ဘၣ်မး. ယမ့ၢ်တ့လၢခွံပဲတစဲးန့ၣ်အါ ဟးတဘူၣ်ဘၣ်ဒီပုၢ်ဝဲၢ်, မ့ၢ်ဟးဒီးဘၣ်မၤဟူးမဲာ်တူၢ်လဲၣ်လဲၣ်လီၤ. ကဲ ပသၢသူပသၢသးနီၣ်ပှၤပှၢ်ဝံၤန့ၣ်နီၤ ပဆူဘျဲး လံ ဒီပုၢ်ဝဲၢ် မ့ၢ် ဝဲဒ်ပကနီၣ်ဘၣ်လီၤ ပမ့ၢ်ဖၢလီၤအံသၣ်တဘီဒီးတဘီလီၤ. မ့ၢ် ဖဲမဟါဒီး ယမုၢ်ဂၤဖၢလီၤအံသၣ်ဒီး လၢအတိၢ်မိၢ်အံသၣ်ဒီး ပတဲနဲဒိးဟ့ၣ်ဘၣ်ဒီပုၢ်ဝဲၢ်ဘၣ်မး, မုၢ်ဂၤဖၢတိၢ်လီၤချ့တကဲးမးနီၤ, လၢမုၢ်ဂၤဖၢလီၤဒီးတဘီဒီး န့ၢ်ဒိးဘၣ်ကၢ်သဲးမး, န့ၢ်ဒိးဘၣ်ဝဲ, ပှၤမုၢ်ဂၤဒီး အဝဲမၤအီၣ်မဟါတကပၤလံ ဖိမုၣ် ဆ့ၣ်နီၤဝဲတကၠိဖိကဲလီၤနၤ, အဝဲနီတဂၤန့ၣ် အီၣ်ဝဲဒၣ်တလီၢ်ဟး ခံလီၢ်ဟးယၤန့ၣ်လီၤ. ပှၤအံၤမုၢ်ဂၤကစၢ်ယၤဝဲတရံးယဲဘၣ်နၤ, ကွၢ်လီၤမဟါဒ်ဆိကမိၣ်ဒီးကလဲၤကၠီမ့ၢ်ဧါမး, နမူထီၣ်ဒီးဆိကမိၣ်ကလၢာ်ဒီး, ကွၢ်လီၤ စမဲကၢဒီးယၤမ့ၢ်လီၤနၤ, တုၤလၢအီၣ်ဘျီယၤဟီဒီး ဒီပုၢ်ဝဲၢ်, တၢ်ဖီဆၢလီၤလံနီၤ ဒီပုၢ်ဝဲၢ်နီၤ. မ့မ့ၢ်လၢယမုၢ်ဂၤတၢ်သူခဲကိာ်ဒီး ပကမၤ ဘၣ်ခုဘၣ်, အဝဲဒၣ်ပကမၤအါထီၣ်လၢအံသၣ်ဘၣ် မုၢ်ဂၤတၢ်ဒ်ခဲကိာ်, နီၢ်ခိမးနီၤ, ဘၣ်အါထီၣ်မံၤဝဲ လူၤအီၤဒီးထံပၢလီၤခုထံကဲလီၤ, ဝံၤလံနီၤ, အနၢမူလၢ နၢမူတံၢ်, အဝံၤလီၤတ့ၢ်ကျးမဟါန့ၣ် ဒီပုၢ်ဝဲၢ်တၢ်မံၤအံသၣ်ဟီတၢ်လီၤ, အံသၣ်မ့ၢ်တဟီဘၣ်ဒီး နီၢ်ခိမးနီၤ, လဲၤကၠီနီၤ, ဘၣ်ဂီၤလံဒီပုၢ်ဝဲၢ်နီၤ, ပကဆီထီၣ်ဃုာ်ဒီးညၣ်ဖိဒီး အံၤလီၤနီၤ ပကဘိလီၤတသိနီၤ ဒီပုၢ်ဝဲၢ်နီၤ, သိပာ်တစဲးလံ, သိပာ်တစဲးဖိ ပကမၤအါထီၣ်တစဲးဖိမး, သိပာ်လၢမီၤခါခံဖိတစဲး, ကဲ ပကမၤလီၤတၢ်နၢမူနၢသးပျၢ်ဃီဃီလီၤနီၤ ဒီပုၢ်ဝဲၢ်နီၤ, တၢ်နၢမူနၢသးလီၤလီၤ ဒီပုၢ်ဝဲၢ်, ဝံၤဝံၤလီၤယၤမး, အမါတကိးနီၤ ဒီပုၢ်ဝဲၢ်, ဒုးကဝံၤလီၤတ့ဒီးလံတနံၤညါဒ်, fit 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 ဒ် yummy လီၤနီၤ ဒီပုၢ်ဝဲၢ်နီၤ, yummy လီၤ, fit ဒ် yummy လီၤ egg ဒ် yummy လီၤ, ပကလဲၤတွီလၢကဒီးမး, တနံၤညါဒ် ဖဲအဝဲဒၣ် ကဲကန့ၣ် ခွံခွးကျဲကျီညီဒံးမး, ပကမၤလီၤကယီတစဲးမး မၤန့ၢ်ကယီထံး, ကယီကမူၣ်န့ၣ် မ့ၢ်, ပမၤကယီကမူၣ်လီၤ တနံၤညါ, ဒီးပကဘိတထံတစဲးဖိမး, ပကမၤနၢမူတစဲးဖိမး ပကဘိတထံ, OK နီၤ, ဒီပုၢ်ဝဲၢ်နီၤ, ကယီလီၤလံနီၤ ခါခါဒ်အဝဲ, ကမဒုဒ်ဘၣ်ယၤဒုးခွံခွးန့ၢ်ဒံးမး, နပျၢ်ဖိဒုးခွံခွးန့ၢ်လၢၤဘၣ်, ပှၤဒီပုၢ်ဝဲၢ်ကွၢ်ဒ်လီၤအီၣ်လီၤအီယလီၤ, smell ကလီၤ ဒီပုၢ်ဝဲၢ်, မ့ၢ် eat ဘၣ်ဒီး yummy လီၤနီၤ, yummy လီၤ, ကဲ ဆၢကတီၢ် ခါခါဒီး ပကဘိတထံတစဲးနီၤ ကမနီၤ, အဝဲနၢမူဟီလံမး, အဝဲနၢမူဟီလံ ပကဘိတထံတစဲးဖိ, ပကခွဲးသံးအထံလီၤ ဒီပုၢ်ဝဲၢ် ပကမၤထံအါတစဲးဖိမး, မီမီအံၤ, မီမီအံၤန့ၣ် ပကဃ့တုၤလၢဝဲထံလီၤသံး အိၣ်ထီၣ်က့ၤကးဒါန့ၣ်ဝံၤမး, ဘၣ်သူဝဲလၢကဒီးနီၤ ကဘၣ်နီၤ, ဘျီခါခါ ပကသ့ကဝါဆံဆိပကဒီးန့ၣ်နီၤ, ပသ့ကဝါဆံဆိပကဒီးလီၤဒီး ပကယွ့ကွံာ်ညၣ်ဖိပြံမး, ကဒီးဒ်တဂီၤညါဒ်အါမးမး, ပကသ့ဃၢလီၤဒီး ပကဃါအီၣ်ဘၣ်တကိးနီၤ, ဆိကမိၣ်ဒ်လၢကီၢ်လီၤဝါကဒီး ယမ်အဲၣ်နီၤ, yummy လီၤ, မ့ၢ်ဘၣ်ကဲ ပှၤလဲၤသူအီၣ်တၢ်န့ၣ် အကဲ yum ဒ်ဧါ, ယမ်ဘၣ်ဒီး yummy ဝဲန့ၣ်, မ့ၢ်နီၤကန့ၣ်မး, ပကသ့ဃၢဆိဒ်ဒီပုၢ်ဝဲၢ်နီၤ ဘျီပတ့အီၣ်ဘၣ်တကိးကဒီး, ခဲကိးပတၢ်သူထံမ့မံၤလီၤမး ပကမၤ ဖျီလီၤဘျါကဒါဒီး ပမုၢ်ဂၤတၢ်သူတစဲးဒီး, ပမုၢ်ဂၤတၢ်သူန့ၣ် ဝံဒိၣ်လံမး, ကမၤလီၤဘျါတစဲးဖိ, ပထံဖိနီၤ ဒီပုၢ်ဝဲၢ်, ထံဖိ, ကဲ ဒီပုၢ်ဝဲၢ်နီၤ ပညၣ်ဖိကလၤထီၣ်သီလံနီၤ ကမနီၤ, ဝါဒီပုၢ်ဝဲၢ် ဧၢ, ညၣ်ဖိနီၤ ဒီပုၢ်ဝဲၢ်, ဝံၤအကမနီၤ ကွၢ်ကွၢ်ဒံး, ခါခါဒ်ပကအီၣ်ဃိပယါမး အံသၣ်ဆၢနီၤ ဒီပုၢ်ဝဲၢ်နီၤ, ဝါလီၤတံၢ်ကျးဒီပုၢ်ဝဲၢ်, ညၣ်ဖိနီၤ, မ့ၢ်လၢပဂီၢ်ဒီး အံသၣ်ဒီး လီၤတံၢ်ကျးလံမး, မ့ၢ် မီမီန့ၣ်လီၤ, လီၤလီၤဂ့ၤမး ဒီပုၢ်ဝဲၢ်, လီၤဘၣ်ဂီၢ်နၢမူနၢဆၢ, ထံတစဲး ပကမၤနၢမူဒီးပျၢ်ဖိ ပက အဝဲဒၣ်ပကဟ့ၣ်ဒုးတဝံၤတ့ၢ်ဒီးပျၢ်ဖိဒီး, ဝံၤဘျီမး ပကထုးဒီးခိၣ်ကျးဒီး ပကမၤသံအထံ, ခါဒ်ပသ့ဃၢပကဒီဝံၤလံနီၤ ဒီပုၢ်ဝဲၢ်နီၤ, ကဒီဖီ ဒီးပသ့ဃၢဝံၤလံဒီး ကျိပိလၣ်ဝံၤလၢာ်လံနီၤ, ကစၢ်ကံအီၤလီၤနီၤ, ကျိပိလၣ်, မၤအီၣ်ဖီနီၤ ကမနီၤ, မ့ၢ် ယကသူအီၣ်မဒုပူၤလီၤခုဘၣ်, ယကသူအီၣ်ဖဲကပၢၤပူၤလဲၣ်, မ့ၢ် ဘျီဒ်ကမၤဒီးမိၢ်ဂ့ၤသ့ၣ်သိမး, မ့ၢ် ကမၤန့ၢ်ဆိကဲးနီၤ, မ့ၢ် ပ့ၤဆိခိၣ်မ့ၢ်လံ, ကဲ ဒီပုၢ်ဝဲၢ်နီၤ ခါခါဒီးပ ညၣ်ဖိဒီးထံလီၤသံးလံနီၤ, လီၤတံၢ်ကျးလီၤယၤ, ညၣ်ဖိနီၤ ဒီပုၢ်ဝဲၢ်, ထံလီၤသံးလံဝံၤမး ဒီပုၢ်ဝဲၢ် နမူမးနီၤ စမၢကလီၤနီၤ, နမူနၢဆၢ, ညၣ်ဖိဒီးကပၢၤဒီး ဒီပုၢ်ဝဲၢ်, ဒီပုၢ်ဝဲၢ် good food good food ဘၣ်တကိးလီၤ, ကဲ ဒီပုၢ်ဝဲၢ်နီၤ ခါခါပကဒိးထီၣ်ပကပၢၤဒီးလီၤနီၤ, ပဒိးပၢၤလီၤ ပကဘိးထီၣ်တထံပျၢ်ဃီလီၤနီၤ, ဘိးထံသၢဖျၢၣ်, ပကမၤလီၤဘျါပမုၢ်ဂၤတၢ်သူထံလီၤအံၤ ပမုၢ်ဂၤတၢ်သူထံန့ၣ် အဝံဒိၣ်ကလၢာ်, ပကမၤလီၤဘျါပမုၢ်ဂၤတ့လီၤကဲးနီၤ, မ့ၢ် မ့ၢ်ဘၣ်ကဲမုၢ်ဂၤတဲဒၣ်ဒီးဝံတ့ၢ်နီၤ ဃုမနီၤ, တၢ်မ့ၢ်ကဲဒ်သိး အံသၣ်ဟီၣ်မး ဒီပုၢ်ဝဲၢ်, ဖီဒိၣ်တကဲးမးနီၤ. ဖီအံၤဒီးတၢ်တ့ၢ်န့ၣ်လီၤဘျးလၢၤဘၣ်. ကဲ ဒီပုၢ်ဝဲၢ် ပကဖၢလီၤလီၤနီၤ, ဒီးသီခါသၣ်ယဲၢ်ကဲးဒီး ဖၢလီၤဃုလီၤ, ဖၢလီၤဃုလီၤ, လဲၤလီၤတ့ၢ်ကျး, တစှၤဘၣ်နီၤ ခုမနီၤ. ထုးထီၣ်ဝဲသီခါသၣ်န့ၣ်ခုဘၣ်, ဖီအံၤထဲခုတံၢ်လဲၣ်. မၤလီၤခုတံၢ်လီၤ ဒီပုၢ်ဝဲၢ်နီၤ, မၤလီၤခုတံၢ်, ပှၤဃ့အီၤတကၠိဖိမး မၤလီၤခုတံၢ်ဘၣ်. မၤလီၤ, မၤလီၤလီၤ. တၢ်သူမံလံဒီး မံလံနီၤ, မ့ၢ်ဘၣ်ဆိကမိၣ်သးလၢခုတံၢ်အဝဲ ပဘၣ်ဃ့သံအထံမး. မၤလီၤတခုတံၢ်လံ ဒီပုၢ်ဝဲၢ်နီၤ, မၤလီၤဃုလီၤ. ကဲ ဒီပုၢ်ဝဲၢ်နီၤ ပဖၢလီၤခုတံၢ်ကလၢာ်လီၤနီၤ, အကဲသီခါသၣ်ဒီး ပခွဲးထီၣ်ဝံၤမး, နီၢ်ခုမိၢ်တဲဝဲဒၣ်ဘၣ်ဒီးအတလဲၤလၢသးဘၣ်ဘၣ်ဒီးခုတံၢ်ဒီး ခွဲးထီၣ်ကွံာ်ဝံၤလံနီၤ ဒီပုၢ်ဝဲၢ်နီၤ, ဘိတထံၣ်ဒီးနိလီၤနီၤ, တထံၣ်ဒီးနိခုတံၢ်ဒီး ဆီဒံၣ်ဆီဒၢလီၢ်နီၤ ဒီပုၢ်ဝဲၢ်နီၤ ကွၢ်လံ, ဝ့ၢ်ဝ့ၢ်လီၤဝဲ, နီၢ်ခုမိၢ်နီၤ, ခုမိၢ်ဝံၤဧါ ခုမိၢ်, ဝံၤလီၤတ့ၢ်ကျး, လဲၤဒီပုၢ်ဝဲၢ်နီၤ, ပကဃ့အီၤတစ့ၢ်ဖိမ့ၢ်ဧါ ခုမိၢ်, ပမၤတုၤလၢဒ်သိးအထံလီၤစှၤမးနီၤ, ပကကးဘၢအခိၣ် မ့ၢ်ပအိၣ်ခိးကၠိနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ, ခါခါဒီး ပညၣ်ဖိဒီးအမံၤလံနီၤ ခုမိၢ်နီၤ, အထံလီၤသံးလၢတီၤ ဒီပုၢ်ဝဲၢ်နီၤ, ပဆိကမိၣ်ကပာ်အီၤထံကဘီကဘီဒီးအထံလီၤသံး, ဝံၤဒံးနီၤ, လဲၤဒီပုၢ်ဝဲၢ်, တၢ်သူထံ ပဖီလီၤဘျးအီၤနီၤ, မၤလီၤဒီးနီၢ်ပှၤဖိတစဲးနီၤ ခုမိၢ်နီၤ, ကဲမဟါအံသၣ်ဟီမးနီၤ, မၤလီၤဒီးနီၢ်ပှၤဖိတစဲးဖိ တၢ်ပမုၢ်ဂၤမၤဒၣ်ဒီးမၤဆါလါလၢပှဲၤလံမး နၢမူမးအံၤ, ခါခါဒီးနၢမူလံ စ့ၢ်ဖိနီၤ ဒီပုၢ်ဝဲၢ်နီၤ, ခါပကသိးလီၤလၢပကဒီနီၤ, ပဒီဒီးန့ၢ်ဒီးအဒူၣ်လီၤ ဒီပုၢ်ဝဲၢ်တဂီၤညါဒီး, ခံပူဒုးအိၣ်နီၤ ခုမိၢ်နီၤ, ဒီပုၢ်ဝဲၢ် ကဒီနီၤ ကဒီဖးန့ၣ်နီၤ, ပ့ထဲထဲလီၤနီၤ ခုမိၢ်နီၤ, ယိၤကိးဝဲဒၣ်ကူၣ်တ့ၢ်နီၤ, ကဒီအ့တရံးနီၤ, ကဒီအ့တရံး, မ့ၢ်ကညီဒုး, မ့ၢ်လၢကီၢ်လီၤဝါဒီး အဲၣ် sorry ကမ့ၢ်ကဒီဒီးပကိးအဲၣ်မး မုၢ်ဂၤတဲဘၣ်ယၤမး, မ့ၢ်ယၤ အဲၣ်ဒုး ယၤမံၤလဲၣ်, ဒီပုၢ်ဝဲၢ်နီၤ ကဒီနီၤ, ခဲဒုးယစီလီၤမိၢ်ဂ့ၤသၣ်ဝံၤလံနီၤ, ယကဖၢလီၤမိၢ်ဂ့ၤသၣ်လီၤ ဒီပုၢ်ဝဲၢ်, မိၢ်ဂ့ၤသံသိးမး, မိၢ်ဂ့ၤသံသိး ဘျီဒုးကမၤဒီးပသၢဝါနီၤ ကမ့ၢ်နီၤ, ပသၢဂီၤပသၢဝါနီၤ, မ့မ့ၢ်ပသၢဝါဒ်ကဆူဘျဲးတက့ၢ်မး, ဒီပုၢ်ဝဲၢ် ပကမၤဒီးပသၢဂီၤနီၤ, တနံၤညါဒုးပကမၤလၢဝံကတၢၢ်လီၤယၤကမ့ၢ်, ပှၤ နီၢ်မ့ၢ်လဲၤသိးနီၢ်ခုမိၢ်နီၤ နီၢ်ခုမိၢ်ဝံတပှၢ်နီၤ ကမ့ၢ်နီၤ, နီၢ်လဲၤသိးဒၣ်တုၤလီၤဝံမး, နာ်က့ဒုးတနံၤညါဒုး ယကမၤန့ၢ်နီၢ်ခုမိၢ်လၢဝံကတၢၢ်လီၤက့လီၤ, ဆိကမိၣ်ဒီး နီၢ်ခုမိၢ်အီၣ်ဒုး မ့ၢ်ဝံဘၣ်ဘၣ်တဲတဝံဘၣ်လီၤနီၢ်ခုမိၢ်နီၤ, ပှၤဒိတၢ်ဂ့ၤန့ၣ်တုၤလီၤဝံလဲၣ်, လီၤတံၢ်ကျးလီၤမ့ၢ်, ယမုၢ်ဂၤန့ၣ် ဒိတၢ်ဂ့ၤဒံးဧါ တုၤလီၤဝံမး, တဲအဂ့ၤတၢ်အီၣ်ဝံကတၢၢ်, တဲမဟါခီန့ၣ် တနီၣ်ဘၣ်ဝဲဒၣ်ဘၣ်တၢ်လီၤ ခုမိၢ်နီၤ အဖၢလီၤဘၣ်အံသၣ်ခံဝီတၢ်လီၤနီၤ, သးပ့ၤနီၣ်ဝဲဒၣ်မး, တၢ်မံၤ သးပ့ၤနီၣ်က့ၤတၢ်မံၤ, ဒီးသးပ့ၤနီၣ်ဘျီခီမးနီၤ, မုၢ်ဂၤဟီဒီးအမၤတၢ်အီၣ်ဃိအကကျီဘၣ်ဒံးဧါ. လံဒီပုၢ်ဝဲၢ်, ကဲ ပသၢဂီၤနၢနၢက့လီၤဒီပုၢ်ဝဲၢ်နီၤ, ပမၤဒီး ပကတဲဖဲတမၤ ပသၢဂီၤမး ထံပနီၣ်မၤဒၣ်ဘျီဝံက့မး, အဝံက့ဘျီဒီးပမၤက့လီၤဖဲညါ, မၤသ့ဝံဒိဖးဒိၣ်က့လီၤဒီပုၢ်ဝဲၢ်, ပကမၤဒီးကျိပိလါနၢနၢလီၤ, ကျိပိလါဒီးနၢနၢဒီပုၢ်ဝဲၢ် တကဲလၢမုၢ်ကဲ, ကျိပိလါကဖၢတၢ်လီၢ်ခံနီၤ ကမၤလီၤဆိနီၣ်ပှၤဖိနီၤ, နီၣ်ပှၤဖိဒီးဝံမးမး, နီၣ်ပှၤဖိကျါဘီၣ်ပဲာ်လဲၣ်လီၤဒီပုၢ်ဝဲၢ်, ဘီၣ်ကပၢလၢ မုၢ်ဂၤဟဲကၠီဖဲမဟါမ့ၢ် ယၤ ယဟဲက့ၤဝံၤလၢဒဲး, နဟဲက့ၤဝံၤလၢဒဲး, ယလဲၤကျီန့ၣ် မထီၣ်မုၢ်ဂၤန့ၣ်, ထီၣ်မုၢ်ဂၤဘျီ ယဟဲက့ၤကၠီလီၤ, နီၣ်ထီၣ်ဘၣ်ဘျီ, တၢ်ယဲ တၢ်ဘၣ်ဒီးအကဲမဟါန့ၣ်န့ၣ်, တၢ်နီၢ်သ့ၣ် နီၢ်ခုမိၢ်သ့ၣ်ဒီးမုၢ်ဂၤသ့ၣ်တဲကလဲၤသူၣ်အီၣ်ကဒီးယၤ ယတလဲၤဃုအီၣ်ဘၣ်ပၢ်ဒံးဘၣ်နီၤ, လၢအဝဲအီၣ်လၢထံကျိပူၤန့ၣ် ဝဲကလဲၤသူၣ်အီၣ်ကဒီးလီၤ, ယဟီဒီး တဲလၢမၤနီၣ်ပှၤဖိဘျီဒီး ယလဲၤကျီန့ၣ်မထီၣ်မုၢ်ဂၤလီၤဘျီဒီး မထီၣ်ဝၤဘျီဒီး အဝဲဒၣ် ယနီၣ်ထီၣ်ဘၣ်အီၣ်ပှၤကလဲၤသူၣ်အီၣ်ကဒီး, ယမၤန့ၢ်နီၣ်ပှၤဖိက့လီၤ, ဘၣ်ဒီးတၢ်န့ၣ်မၤပၢ်ဘျီအဝဲတဘၣ်န့ၣ်လီၤ ခုမိၢ်နီၤ, တဘၣ်ဘၣ်ပှၤတၢၢ်လီၤနီၤ မဟါန့ၣ်နီၤ ခုမိၢ်နီၤ, ကဲ ပကမၤနီၣ်ပှၤဖိပှဲၤလီၤနီၤ, နီၣ်ပှၤဖိနၢနၢနီၤ ဒီပုၢ် ဝဲၢ် ဝံၤဝံၤလီၤယၤ ခုမိၢ်, ဒီးပသၢဝါတကဲးနီၤ ဒီပုၢ်ဝဲၢ် ပသၢဝါဒီးကဆူဘျဲးအီၤ, မူဆိလီၤ ဒီပုၢ်ဝဲၢ်, သၢဝါန့ၣ်ဆူဘျဲးအီၤဝံၤကဲး, လီၤဃါဒ်သိး အံသၣ် အဝဲဒၣ် နပာ်တဲနပာ်ထံအဝါကဆူညီကဲးမး, မ့ၢ်ဒီပုၢ်ဝဲၢ်နီၤနီၤဒီးကဆှီလီၤမးနီၤ, မ့မ့ၢ်လၢလဲၤလၢပှၢ်ပူၤဒီးဆၢတိၢ်တအိၣ်ဘၣ်ဒီး ပကဆှီလီၤလီၤမးဒီး, ဘၣ်ဃ့ၢ်ကၠိဖိမညါမ့ၢ်နီၤ, ဃ့ၢ်သ့အထံမ့ၢ်ဧါ. ဃ့ၢ်အထံတသ့ဘၣ် ကပာ်ထီၣ်ထံစဲး, ပမၤလၢထံဘီအီၣ်ကမး, ထံဘီအီၣ်ဝံၣ်မး လၢန့ၣ်ခါဒီးထံတအိၣ်လၢၤဘၣ်ယါ. ကဲ ဒီပုၢ်ဝဲၢ် ပကဖၢလီၤပသၢဝါလီၤ. ဝံၣ်ဝံၣ်လီၤယၤ ခုမိၢ်. သံကျါ. ဖဲနမူနသးဒ် လၢပတဲစဲးဒီး တၢ်ဒိးလၢပခၢၣ်သွံအတၢ်လဲၣ်. အီ တၢ်ဒိးခၢၣ်သွံဧါ. ကဲက့ၤ, ကဲ ပကစီလီၤကျိၤပိလၢ်လီၤနီၤ. ကျိၤပိလၢ်နီၤဒီပုၢ်ဝဲၢ်. ကျိၤပိလၢ်ဒ်နနၢလီၤ. နနၢ. ဝံၣ်မး ဒီပုၢ်ဝဲၢ်, တၢ်ဝံၣ်နီၤ ခုမိၢ်နီၤ. မ့ၢ်. ယါမံၤလီၤယၤ ခုမိၢ်. ယါမံၤ. တၢ်သူနၢမူဟီဒံးဒီးတခါကဲ. နၢမူဝဲ နၢမူဝဲ ကလါကြီကြီလဲၣ် ဒီပုၢ်ဝဲၢ်, ကလါကြီကြီယၤ. နၢမူတပှၢ်, မုၢ်ဂၤဖီဝဲဒၣ်န့ၣ် ဝံၣ်ပှၢ်ဒီပုၢ်ဝဲၢ်. မုၢ်ဂၤတဲဒၣ်ကလီၤဝံၣ်မးနီၤ ခုမိၢ်နီၤ. မုၢ်ဂၤကက့ၤထီၣ်ကဒါပှၤလီၤ ဒီပုၢ်ဝဲၢ်. ဒီးခးဘၣ်လံမးနီၤ. ခးဘၣ်လီၤဒီးဘၣ်က့ၤဒီးနီၤ. မ့ၢ်. ထံၣ်ယံၤပကတိၤလီၤသးလဲၣ်နီၤ. ယတဘၣ်ဒံးဘၣ်. လၢနံၣ်ကဲဘၣ်. ဘၣ်လၢမုၢ်ဂၤဖျိတကူး ဖိဒိၣ်ဖျိတကူး ယတဘၣ်ဘၣ်နီၤ. ကျိၤပိသ့ၣ်လၢ်. ကျိၤပိသ့ၣ်လၢ်နီၤ. ကဲ ဒီပုၢ်ဝဲၢ်နီၤ ပမၤလီၤတၢ်နမူနသးဒ်လၢပှဲၤလံနီၤ ခုမိၢ်နီၤ. ဒီးကဒီးတၢ်တဘ့ၣ်ဒီးပလီၤကီမးနီၤ ပမၤဃုာ်လီၤနီၤ. တၢ်နမူနသးဘၣ်ဂီၢ်န့ၣ် ပကမၤလီၤနၢ်ပၢ်ထံတစဲးနီၤ ဒီပုၢ်ဝဲၢ်နီၤ. နၢ်ပၢ်ထံဖဲဘၣ်နီၤ. ပမၤလီၤဒီးညၣ်အုၣ်ထံတစဲးနီၤ ဒီပုၢ်ဝဲၢ်နီၤ. ညၣ်အုၣ်စီၤတၢ်မးတၢ်လီၤ. ဘၣ်. ဘၣ်နီၤ. ပကမၤလီၤဒီးတၢ်ဖီဆၢလီၤ ဒီပုၢ်ဝဲၢ်နီၤ. တၢ်ဖီဆၢန့ၣ်လိလီၤခဲလၢာ် အီၤ. မၤခဲလၢာ်အီၤဝံၤန့ၣ်, နဒၣ်ဂၤ, တ့ကျးလီၤယၤ. တ့ကျး. ကမၤဒီးပနီၣ်သံသဒၣ်တီၢ်နီၤ. မ့ၢ်. တၢ်ပနီၣ်လၢစးလဲၤတဒၣ် ကဲစးလဲၤတဒၣ်, အကဲစးလဲၤလီၤ ဒီပုၢ်ဝဲၢ်နီၤ. ပသးပ့ၤနီၣ်ပနီၣ်ကလံၤသၣ်ဒ်န့ၣ်ဝဲလဲၣ်နီၤ. တၢ်လွံၢ်ဖျၢၣ်ဒီးကွၢ်ဒုးဘၣ်ဒီးကဘၣ်မၤလီၤဃုာ်လီၤမး. ဆွံလီၤဃုာ်ဒီးဖျၢၣ်ယၤန့ၣ်န့ၣ်. အဝဲကွၢ်ဒုးလီၤဃာ်ဒီး ဆွံလီၤတ့ၢ်တ့ၢ်နီၤ. မၤမ့ၢ်တဲဘျီန့ၣ်ဘၣ်ကနး, တၢ်နကဲတၢ်ဝါန့ၣ်. မ့ၢ်ဒီး ဘၣ်ဆိၣ်ဂ့ၤဂ့ၤမး ထါတသီၣ်လၢန့ၢ်ပှၤကဲဘၣ်ဒီပုၢ်ဝဲၢ်. မ့ၢ် ဘၣ်ဆိၣ်ဂ့ၤဂ့ၤမး လၢဒဲးဟီဒုးအိၣ်ဒီးဖျၢၣ်ဒၢ. ဖျၢၣ်အိၣ်ဘူး. မၤလၢညါအံၤဒီးကဒီးကဒုးဘၣ်ဒီး နၢစံဒိၣ်. ပလဲၤတဲအီၣ်တၢ်ဒီးပမုၢ်ဂၤန့ၣ် တၢ်လဲၤဒီလီၤပာ်လၢထံကျိပူၤဒီး ဒီပာ်ထံကျိပူၤဒီး, မ့ၢ်ဒီပာ်ထံကျိပူၤဘၣ်ဒီး ဖျၢၣ်လဲၤလဲၤဝဲန့ၣ်ဒီပုၢ်ဝဲၢ်. ဖျၢၣ်လဲၤလဲၤလံန့ၣ် မုၢ်ဂၤတဲအီၣ်တၢ်န့ၣ် ဖျၢၣ်ဟဲဒံးလီၤအိၣ်ဒံး. ကဲပမၤလီၤပနီၣ်ကျ့ဆံးလီၤနီၤ ဒီပုၢ်ဝဲၢ်နီၤ. ကျ့ဆံး. ဒီပုၢ်ဒီဝဲၢ်ဧၢ, ဒီးပမၤလၢမုၢ်ဃ့သၣ်ထံသိးအလါလါယၤဒီးအဖျါဂ့ၤဆံးတကဲးနီၤ ဒီပုၢ်ဝဲၢ်နီၤ. မ့မ့ၢ်လၢအဂီၤဂီၤဒီး ဝဲဖျါဂ့ၤကဲးနီၤ ပတလဲၤထီၣ်ဘၣ်လၢကျိးဒံးဘၣ်. လဲၤပှ့ၤအီၤလၢ ကျိးပူၤဒီးဂီၤလံဂၤဒီးခုဘၣ်. ဂီၤလံ, ဂီၤလီၤတ့ကျးလီၤ. ဝဲဒၣ်ပတလဲၤထီၣ်ဘၣ်လၢကျိးဒံးဘၣ်, မ့ၢ်လဲၤထီၣ်ဘၣ်လၢကျိးမး ပကဟဲက့ၤဒံးအီၤနီၤ ခုမိၢ်နီၤ. မ့ၢ်ချုးမ့ၢ်ဒၣ်မးနီၤ. ကျိးအီၤဒ်ယံၤကဲး, ယံၤကဲး, ယံၤကဲး. ခါဒ်ဆိကမိၣ်ဒ်ဒ်သၣ်ဖိဆံးလိာ်ဒီးအသၣ်ဒီးဒီဒူၣ်ဒီးန့ၣ်. မ့ၢ်. ယဒ်ဖိ မ့ၢ်လၢ ဒ်ဆံၣ်သၣ်လိာ်န့ၣ်, ဝဲဒ်ဆံၣ်သၣ်န့ၣ် ဒ်ဆံၣ်သၣ်. ပသူအီၤဒ်သၣ်သၣ်တထီၣ်ဒ်သိးပှၤညီဒီး, မ့ၢ်, မ့ၢ်ဘၣ်ယဲဒီး, ဒ်အိၣ်ဒၣ်ဆှု ဒီးတၢ်နဒိၣ်တၢ်ဂ့ၤ ဒိၣ်မးန့ၢ်ပှၤညီကဲး ခုဘၣ်. အီ မ့ၢ်ဝဲကဲနီၤ. မ့ၢ်. ကထီၣ်ဝဲတမျိုးကဲးကဒီး, ကဲးနီၤ. မ့ၢ်. ဂ့ၤလီၤဆီကဲးဒီးနီၤ. ဂ့ၤလီၤဆီယဲ, ဂ့ၤလီၤထိၣ်ဒ့ၣ်ဘၣ် ဂ့ၤလီၤဆီ. လီၤတ့ကျးလီၤမ့ၢ်, ဂ့ၤလီၤထိၣ်ဒ့ၣ်ဒ်ဘၣ်တရီတၢ်ခါဒ်မၤပ့ၢ်ဘၣ်. နီၢ်ဆံးခါဝဲတဲဒၣ် တလဲၤ, ဆိဒၣ်ကဲဒီးထိၣ်ဒ့ၣ်ဘၣ်တရီတၢ်ခါန့ၣ်ဧါ. ဒီပုၢ်ဒီဝဲၢ်နီၤ အံၤလီၤလံ, လီၤလံနီၤ ဒီပုၢ်ဝဲၢ်နီၤ ကဃးလီၤနီၤ မူကသၣ်မ့ၢ်ဂီၤဒီးနီၤ, တဂီၤဘၣ်နာ်က့ဝံၤ, ဒီပုၢ်ဝဲၢ်ဧၢ, ဝဲဒုး, ဝံၤဝဲယၤနီၤ ခုမိၢ်, ခဲကမၤဘၣ်ဝဲတမီၤနီၤ, ယမံၤ, ဒီပုၢ်ဝဲၢ်, အီၣ်ပၠးဝဲ ဒီပုၢ်ဝဲၢ်, အီၣ်ပၠးဝဲနီၤ. တ့ကျး, နီၣ်ပၠးဝဲ, ဒီပုၢ်ဝဲၢ်နီၤ ကဒီးသိး, မ့ၢ်လံ, ပကသံဃၢဝါစံတၢ်ဒိးလီၤ ခၢၣ်သွံလၢတၢ်ဒိးနီၤ, မ့ၢ်မ့ၢ်မ့ၢ်, အိၣ်ခိးလၢ တၢ်ခါဒီး ပတၢ်သူထံတစ့ၢ်ဖိဒီး ဘၣ်ဂီၢ်ကဲလီၤ, မ့ၢ်တကးတစဲးယၤ, ပကမၤလၢထံတကးဝဲ ပကဃ့အီၤဒီး, ဒီပုၢ်ဝဲၢ်နီၤ, တၢ်သူ, ခုတ့ၢ် တၢ်သူဒီးဖဲညါဒီး ဒီပုၢ်ဝဲၢ် ညၣ်လဲၤလဲၤနီၤ, မ့ၢ်, အကဲ, နီၤ ခုမိၢ်နီၤ ခုတ့ၢ်တဘဲဝဲဒံးဘၣ်, မ့ၢ်, ခီစ့ၢ်ဖိနီၤ ဒီပုၢ်ဝဲၢ်နီၤ, မ့ၢ်, ခီစ့ၢ်ဖိလီၤဒီး ပအီၣ်ဘၣ်တကိး, ကဲ ဒီပုၢ်ဝဲၢ်နီၤ ပကမၤလီၤတကိးဆံတၢ်တိၢ်ကတီၢ်နီၤ, မ့ၢ်, အဝဲမၤသးအံၤ မၤတၢ်ဒ်သၣ်ဟီတစဲးဖိမး, ယဖၢလီၤညါအုၣ်အါတစဲးဘၣ်ဒီး, နီၤ, မ့ၢ်, ဘျီဒီးကမၤဒီးတကိးဆံတၢ်ဒ်, ဒီးဝံၤဒီးတမံၤမး, ကိးဆံတၢ်မ့ၢ်တအိၣ်ဘၣ်သ့အဝံၤမး, မ့ၢ်အိၣ်ဒီးမၤလီၤဃုမးနီၤ ဃုမးနီၤ, မ့ၢ်, ဝံၤကဲလီၤ ဒီပုၢ်ဝဲၢ်, မၤတကိးနီၤ ခါခါဒီးတၢ်သူထံဒီးထံလီၤစးထီၣ်လံ, မ့ၢ်, ဃ့ဒီးပျၢ်ဖိ ပကမၤတုၤလၢအထံအိၣ်ဒီးက့ၤဖ့ဘၣ်လီၤ, ဘျီဒုးအကဲပက ဒိးထီၣ်ပတၢ်ဒိးနီၤ, ခၢၣ်တၢ်ဒိးဘျီ ခၢၣ်တၢ်ဒိးဘျီပအီၣ်လီၤဒီပုၢ်ဒီဝဲၢ်, ဝံၤလီၤတံၢ်, ယါမံလီၤယါ, ယါမံ, ခဲဒုးပှၤ smell good လီၤဒီပုၢ်ဝဲၢ်, ခဲဒုး you angry လီၤနီၤ, you angry လီၤ, လဲၤကွၢ် ကဒုးဂီၤကဲးကဲးကဲး, မ့ၢ် အီၣ်ဘၣ်တကိးနီၤဒီပုၢ်ဝဲၢ်, ကဒီးလဲၤသိး, ဝံၤမး, ဝံၤကိးမီလီၤနီၤ ဃုမနီၤ, မ့ၢ် OK နီၤဒီပုၢ်ဝဲၢ်, ဘၣ်ဂီၤလံ ဒီပုၢ်ဝဲၢ်, ဒီးသိးနီၤ, ဒီးဖီသိး, ဒီးကိးဆံသၣ်နီၤဒီပုၢ်ဝဲၢ်နီၤ, ဝံၤလံဖဲညါ, ဝံၤလံ, အတံၢ်ကျး, ခွါ ဘျီ, ညါအုၣ်ဝါကဒီးလၢကိးဆံသၣ်ကျါဒီး, မ့ၢ်, လီၤဝံၤဒိၣ်ထီၣ်ဒီးရၢရၢကဲလီၤဒီပုၢ်ဝဲၢ်, အဲၣ်ပကယၤကွၢ်လၢပၢ်ဒီးကိးဆံသၣ်ထံၣ်နီၤဒီပုၢ်ဝဲၢ်နီၤ. အတံၢ်, အတံၢ်ကျး, မ့ၢ်, ခီၣ်ထံးဖိနီၤ ဒီပုၢ်ဝဲၢ်, ခီၣ်ကၠိဖိဒီပုၢ်ဝဲၢ်နီၤ ပဃ့လီၤသ့ဒီးထံစဲးဖိဒီး, မ့ၢ်, ပအီၣ်ဘၣ်ကိးနီၤ, မ့ၢ်, ကဲဒီပုၢ်ဝဲၢ်နီၤ လူခ့ဒီးဒုးပသ့ဃုာ်ဝံၤလံနီၤ, မ့ၢ်, မ့ၢ်လၢတကိးသးဒီးမ့ၢ်ကိးသးဒီး ကယီကျဲလၢပအီသံသိး မ့ၢ်, အီသံသိးနီၤ, လူခ့ဒီးန့ၣ် ပကမၤဘဲလီၤလိာ်ဖဲလီၤဒီပုၢ်ဝဲၢ်နီၤ, မ့ၢ်, ခီမ့ၢ်ဒီး အဝဲကီးဒ်ဃ့ဒီးထံလီၤသ့ဒီးကယီကယီလံမး, အလီၤသ့ဒီးဝါဒံးဘၣ်ဒုး, ဖဲလီၤဒီးလူခ့ဒီးပျၢ်, လူခ့ဒီးမ့ၢ်ဘဲလီၤပကထုးဒီးဆိလီၤမး, မ့ၢ်, အကဲ, ကလီၤဘျးဒိၣ်ထီၣ်တစဲးဒီး, မ့ၢ်, အဒီးဟီဒံးကယီကယီမး, ကန့ၣ်မးနီၤ, မ့ၢ်, ပကမၤလီၤဘျးဒီးတစဲးဖိဒီး, ပကကးဘၢအခိၣ်နီၤဒီပုၢ်ဝဲၢ်နီၤ, ခီၣ်စ့ဖိနီၤ, စ့ဖိလီၤဒီးအမံၤလီၤဒီးကဘျၢထီၣ် လီၤပှၤဘၣ်တကိးလီၤနီၤ, အီၣ်ဘၣ်တကိးနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါခါဒီးပလူခ့ဒီးဘဲလံနီၤ, လူခ့ဒီးဘၣ်လီၤနီၤ ဃုမူဘၣ်လံနီၤ, အဝံၣ်ကဲလီၤဃုဘၣ်, ကဘျၢထီၣ်လီၤနီၤ, ဘျၢထီၣ် ဘျၢထီၣ် ဘျၢထီၣ်လီၤဒီပုၢ်ဝဲၢ်နီၤ လူခ့ဒီး လူခ့ဒီး အလီၤဘဲအိၣ်ကဲဒီးနီၤ, ဘဲအိၣ်ကဲလဲၣ်, ကဲကဲဘၣ်ပူၤယဲ တၢ်သူၣ်ထံဒီးကလီၤဘျးဒီးဘဲတစဲးဖိမးနီၤ, မ့ၢ်, အဝံၣ်ဒိၣ်ထီၣ်ဒီးတစဲးနီၤ, အဝံၣ်ဘၣ်မ့ၢ်ဘၣ်မးအဝံၣ်ပာ်န့ၣ်, တၢ်မ့ၢ်အကဲဒ်သိးအဟီတစဲးမးနီၤ ဃုမးနီၤ, မ့ၢ်, တၢ်န့ၣ်တၢ်လီၤ, ပလူခ့ကၠီနီၤဒီပုၢ်ဝဲၢ်, အီၣ်ဘၣ်တကိးနီၤ, အီၣ်ဘၣ်တကိးတနံၤ တၢ်သူၣ်ဒုးဘၣ်ဂီၢ်လံ ပကကၠီလီၤလီၤဒီပုၢ်ဝဲၢ်နီၤ, ကၠီလီၤလီၤ ပအီၣ်ဘၣ်တကိးအထံအိၣ်ဒၣ်ဝဲနီၤ ဃုမးနီၤ, အိၣ်ဒၣ်ဝဲန့ၣ် ထံဘီမး, မ့ၢ်, ဝံၤနီၤ, ဝံၤလီၤတံၢ် ဘျၢထီၣ်ဆိလူခ့ဒီးနီၤ, မ့ၢ်, ခ့ဒီးယဘဲဒိၣ်ကီးလၢမး, လူခ့ဒီးနီၤဒီပုၢ်ဝဲၢ်နီၤ, မ့ၢ်, ပကၠီလီၤပတၢ်သူလီၤဒီပုၢ်ဝဲၢ်, ပတၢ်သူလီၤပအီၣ်ဘၣ်တကိးဃီနီၤ, မ့ၢ်, ခုတံၢ်ဝံၤဝံၤလီၤဒီပုၢ်ဝဲၢ်, ဝံၤလီၤတံၢ်ကျး, အီၣ်ဘၣ်တကိးနီၤဒီပုၢ်ဝဲၢ်, ဝံၤလံ, ခဲခါ, မ့ၢ်, ကဲဒီပုၢ်ဝဲၢ်နီၤ တဂီၤညါဒီးဃုအီၣ်ဃုအီမုာ်မးနီၤ, လဲၤဒီးဒီးဘၢတစၢ်ဘၣ်နီၤ ပန့ၢ်ဝဲဒၣ် ကဒီးနီၤဒီပုၢ်ဝဲၢ်, ကဒီးဒီး တကျိးဒီးပှဲၤပှဲၤလီၤနီၤ ပအိၣ်လၢနီၢ်ဆံးပူတခံဘ့ၣ်ဧါနီၤ, မ့ၢ်, ကဒီးသိးနီၤဒီပုၢ်ဝဲၢ်နီၤ, ညၣ်ဖိဖီဟဲ, ညၣ်ဖိဖီဟဲဒီး ပဖီတလၢဖီဘိတဆံလီၤဒီပုၢ်ဝဲၢ်နီၤ, ဖီဘိတဆံလီၤဒီပုၢ်ဝဲၢ်, လူခ့ဒီး, လူခ့ဒီးနီၤဒီပုၢ်ဝဲၢ်, လူခ့ဒီး, တၢ်သူလီၤလၢတၢ်သူကျါ, တၢ်သူထံကျါ, ဒီးအကဲ, ပ မုၢ်ဂၤဟဲဖီဂ့ၤတၢ်မဟါဒီး ပဖီဝံၣ်အီၣ်ကဒါတခုတံၢ်ကဒီး, ပဖီဝံၣ်အီၣ်မ့ၢ်မး အကဲပဖီလီၤဘျါက့ၤတကဲးမး, မ့ၢ်, ပမုၢ်ဂၤဖီတၢ်မဟါဒီး အံသၣ်ဟီဒိၣ်ကလၢာ်မးနီၤ, ခုတံၢ်ဒီးဒီပုၢ်ဝဲၢ်, ခုတံၢ်ကျိးနီၤ, လီၤဒုးဒီးအဝဲဒၣ်ကယီလၢ်, ကယီလၢ်က့ၤတကိးသၣ်က့ၤမထိးသၣ်က့ၤမးဒီပုၢ်ဝဲၢ်အံၤ, ကယီလၢ်က့ၤမထိးသၣ်က့ၤတကိးသၣ်က့ၤတကဲးမးနီၤ, ပအီၣ်ဘၣ်တကိးနီၤဒီပုၢ်ဝဲၢ်နီၤ ပတဲအါလၢပယါဘၣ်တကိးနီၤ ဃုမးနီၤ, ဃုအီၣ်ဃုအီမုာ်မးန့ၢ်အီၤက့ၤဒီပုၢ်ဝဲၢ်, ပဃုအီၣ်တၢ်ဒီးတသဲးဒိၣ်ဒိၣ်ဘၣ် ပနီၣ်တဲဝဲဒၣ်သးလၢ ဒီး 27 ဖျၢၣ်န့ၣ် သးန့ၢ်လီၤလီၤ ယန့ၢ်ခါသၢပူညါနီၤ, သၢလိၣ်န့ၣ်မးနီၤ, ကန့ၢ်ဝဲမ့ၢ်န့ၢ်ခံပူဒီးကန့ၢ်လၢဃုပူနီၤ, မ့ၢ်မး, ဒီး 27 ဖျၢၣ်န့ၣ် ယဲဒီး 46 ဖျၢၣ်န့ၣ် ထၢအါထီၣ်ပၠးဒီးလၢနီၣ်တၢ်အိၣ်တီခံဖျၢၣ်န့ၣ်, အဝဲ န့ၢ်တပှဲၤသီနီၤဘၣ်နီၤ, ကဲဒီပုၢ်ဝဲၢ် ပတဲအါလၢပယါဘၣ်တကိးဟီဒီး ဆိကမိၣ်တကွံလီၤတံၢ်လီၤနီၤ, smell good လီၤဒီပုၢ်ဝဲၢ်ဒီး ဆိကမိၣ်တယါမံၤဃါဃ့ ယါမံၤလီၤဒီပုၢ်ဝဲၢ်, အဲၣ်ဒိးယါမံၤလီၤနီၤဒီပုၢ်ဝဲၢ်, သွံၣ်ယါမံၤ အဲၣ်ယါမံၤလီၤနီၤ မးနီၤ, ယါမံၤလီၤ, အီၣ်ဘၣ်တကိးနီၤဒီပုၢ်ဝဲၢ်, ဝံၣ်မး, ဝံၣ်တပှၢ်တၢၢ်လီၤတနံၤညါ ကဲပကယါလၢ ဆီဒၢလီၢ်တခုတံၢ်နီၤဒီပုၢ်ဝဲၢ်နီၤ အီၣ်ဘၣ်တကိးနီၤ ဝံၣ်အလီၤတဲ မုၢ်ဂၤစုလီၤဝံၣ်မးနီၤ, အီၣ်ဘၣ်တကိးဒီပုၢ်ဝဲၢ်ဝံၣ်မး. ထီၣ်လၢ ဃုတ့ဝံၣ်မးဒီပုၢ်ဝဲၢ်, ဝံၣ်မး အဘၣ်တကိးဒီပုၢ်ဝဲၢ်, ဃုလၢတ့လီၤတဘဲ ဃုသူတ့ဘၣ်နီၤ, ဃုသူတ့ဘဲပ့ၤဒိၣ်ကဲး လၢပဃ့ယံၤယဟးကဘၣ်, မ့ၢ်ဝဲလဲၣ်, ဝံၣ်မးဒီပုၢ်ဝဲၢ်အီၣ်ဘၣ်တကိးနီၤ, ဒီပုၢ်ဝဲၢ်အီၣ်ယံၤအီၣ်ဘိးအီၣ်ဘၣ်တကိး, ညၣ်ဖိကသူ ကဒီဖီသိး, ပဖီလီၤ, ပဖီအီၣ်, ပမုၢ်ဂၤတ့အီၣ်ဂ့ၤ ပတၢ်ဖဲမုၢ်ဟါလီၤန့ၣ်ဒီးခုၣ်တံၢ်, ဝံၣ်မးနီၤ, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, ပဘှဲက့ၤဒုးဒီဒူၣ်ညါမး ပဖၢလၢဒီးဒူၣ်က့ၤဒီးပျၢ်ဒီး တၢ်ဆူစဲးဒံးနီၤ, ဆူကယီကယီမးနီၤ, ဝံၣ်မး, ဝံၣ်မး, တၢ်အီၣ်မးမ့ၢ်ဒီးမုၢ်ဂၤဒီး, ဝံၣ်ဃာ်ဃ့ဝဲဒီး, တကျး ဝံၣ်မးဒီပုၢ်ဝဲၢ် အီၣ်ဘၣ်တကိး, ဝံၣ်ကိးမး, အဘဲမုၢ်ခုၣ်တံၢ်, ဘဲ လူၢ်ခ့ကၠီအံၤဝံၣ်မးဒီပုၢ်ဝဲၢ်, ဆၢမး, ဆၢမး, အဘိဆၢ, အီၣ်ဘၣ်တကိးဒီပုၢ်ဝဲၢ်ဝံၣ်မး, ဆီဒံၣ်နီၤ. ဝံၣ်, အီၣ်ဘၣ်တကိးနီၤဝဲ, မၤမ့ၢ်, အမၤမ့ၢ်လီၤ, ဝံၣ်လီၤတံၢ်ကျါဒီပုၢ်ဝဲၢ်, ဝံၣ်မး, ပှၤဒိတၢ်ဂ့ၤဒုး ပှၤတ့အီၣ်တၢ်ဝံၣ်လီၤ, တၢ်တိၢ်ထံကျိဒုးဆိကမိၣ်ဒုးကလၢာ်မး, တၢ်မ့ၢ်အထံဒုးတလၢာ်ဘၣ်ဘၣ်ဒီး, ဆိကမိၣ်ဒုးပကအီၣ်လၢသ့လီၤမး, အထံဒုးပတဲယိယိတီတီလီၤအဟီမးနီၤ ဃုမးနီၤ. ပဘိထံပမ့ၢ်ဃ့သ့နီၤ, ဃ့သ့ဘၣ်န့ၣ်, တဃ့သ့ဘၣ်ယၤ, မသးအီၣ်မ့ၢ်လဲၣ်ဒီပုၢ်ဝဲၢ်, တၢ်သူနၢမူလီၤ, တၢ်သူနၢမူလီၤလီၤဘဲ, ပှၤအံၤမုၢ်ဂၤမၤဝဲဒၣ်သူခါနၢမူမး, ဘၣ်မၤလီၤတၢ်နီတမံၤလၢၤဘၣ်, ဝံၣ်မး အဘၣ်ကိးဒီပုၢ်ဝဲၢ်, တၢ်မ့ၢ်ဟီဘၣ် အလၢလၢမုၢ်ဟါဒံး, ဝံၣ်ကိးမးဒီပုၢ်ဝဲၢ်, အဘၣ်ကိး, ဝံၣ်မးဒီပုၢ်ဝဲၢ်, အမုၢ်မုၢ်အဝံၣ်ဝံၣ်လီၤဝဲ. ဒီးမုၢ်ဂၤကဒီးဖဲမုၢ်ဂၤတဘၣ်တီၢ်ဘၣ်ဒီပုၢ်ဝဲၢ်, ဘၣ်ဝဲခံဘ့ၣ်သၢဘ့ၣ်, လဲၤလဲၤ, ယမုၢ်ဂၤအီၣ်ကဒီးမးသ့ဘၣ် တၢ်ဆူၣ်ကီးဘၣ်, အဝံၤနီၤ, အသ့ဘၣ်, အီၣ်ဝံၣ်မး, ယဲကီၢ်ပူၤန့ၣ် တလိၣ်နီတမံၤဘၣ်, အီၣ်န့ၢ်ခဲလၢာ်လီၤ. ယတဲကီးလၢဘၣ်နီၤ, အဘၣ်တကိးနီၤ ဒီပုၢ်ဝဲၢ်, တဲလၢ welcome in body နီၤ, sister brother, in team yummy နီၤ, လီၤတံၢ်ကျါလီၤယၤ သုမိၢ်, ပမုၢ်မၤလိဘၣ်ဒီး, တဲဘၣ်စဲးဒံးဧါ, ဘၣ်တကိးနီၤ ဒီပုၢ်ဝဲၢ်, တိၢ်နီၣ်ဘၣ် yummy ဖျၢၣ်လီၤ, yummy ဒ်လီၤတံၢ်ကျါလီၤယၤ, very good လီၤယၤ. ဝံၣ်မးဒီပုၢ်ဝဲၢ်, ဝံၣ်ကိးမီလီၤဝဲ, ထီထီတိၢ်နီၣ်ဘၣ်ဘၣ်, တိၢ်နီၣ်ဘၣ်ကဲကဲ, တိၢ်နီၣ်တိၢ်နီၣ်ဘျီ, အကံထီၣ်ဝံၤလၢနၢ်ဝဲဘၣ်. ပဒီဖိတိာ်လီၤဝဲ. အီၣ်မံၤဒီး လူၢ်က့ၤကၠီဝံၤမး ဒီပုၢ်ဝဲၢ်, ဝံၤမး, ဝံၤမးဆၢမး, ကိးသး ကိးကၠီသး. လဲၤတကျိးလံ, အတၢ်ကဲထံလီၤမးဒီပုၢ်ဝဲၢ်, အံသၣ်ဟီၣ်ကဲးဝဲအံသၣ်ထံဒီးနီၢ်, ကမနီၤ, ဘျီဒီးပကအီၣ်လၢသ့ၣ်မးနီၤ, sorry လီၤဒီပုၢ်ဝဲၢ်နီၤ. သ့ၣ်ဝံၤမးဒီပုၢ်ဝဲၢ်, ဝံၤမး, လီၤတံၢ်ကး, အသ့ၣ်န့ၣ်လီၤဘျါဒံးမး, နီၤဘၣ်ဒီးအဘၢက့ၤလီၤဖိကဲလၢထံနီၤ ကမနီၤ. ညၣ်ဖိနီၤဒီပုၢ်ဝဲၢ် အီၣ်ဘၣ်ခီ. ဝံၤမးနီၤ ကမနီၤ. ဝံၤကိးမီၢ်ဒီပုၢ်ဝဲၢ်, အီၣ်ဘၣ်တကိးနီၤ. ဝံၤလီၤတံၢ်ကျးမ့ၢ်ဧါ, ညၣ်ဖိနီၤဒီပုၢ်ဝဲၢ် ညၣ်ကမါ. ဝံၤသိမး. ပညါညါ, အီၣ်က့ၤလိာ်ဘျဲၣ်ကဝဲ, ဖီခဲလၢာ်အီၣ်လၢာ်ဘၣ်, အီၣ်လၢာ်ဘၣ်, ပတၢ်အိၣ်ဘၣ်. ဝဲကဟ့ၣ်လီၤအံၤမိၢ်မး, မိၢ်ဖဲကလါဝဲကၠီဝဲဒၣ်မးဒီပုၢ်ဝဲၢ်, ဖဲကလါကၠီနီၤ အီၣ်န့ၢ်ဃုာ်ဒီးခိၣ်ဃံနၢ်ဃံက့ၤကွဲလၢပျီ, မ့ၢ်ဒီး ယမ့ၢ်တဲဒ်, မုၢ်နၤ, ယလဲၤဒိးစၢ်ဒီးဘၣ်လၢ လါကပီၤမး, ဘၣ်လါကပီၤဘျီ ယလဲၤဒိးတဂၤဘၣ်ဒီးအကဲ, နီၢ်ခုမိၢ်ဟဲက့ၤထီၣ်ဆိမး, ယလဲၤဒိးဘၣ်ဒီးဒီပုၢ်ဝဲၢ်, ထံၣ်လၢဝၤလၢထံဘ့ၣ်ဒီး ကၠီလီၤနီၢ်န့ၣ်, ယလဲၤလ့ဘိးဘိလဲၣ်ကမး, ယလဲၤယကါအံၤဒၣ်, ဘိးဘိ, ဆိနၤဒ်က့ၤထီၣ်ဖီန့ၢ်ချံကွၢ်ဒဲး, နီၢ်ဘၣ်လၢဃဲလီၤချံကွၢ်ဒီး, နီၢ်ဘၣ်လၢဃဲလီၤချံကွၢ်ဘျီ, ယဒိးလီၤစၢ်ဝံၤဘျီ ဆိကမိၣ်ယသ့ပ့ၤတၢ်မံၤဒဲးန့ၣ်, ယသ့ပ့ၤတၢ်မံၤလဲၤဘိးဘိပှၤတဂၤယူၤတကၢၢ်, အထံၣ်ဒၣ်န့ၣ်, ဆိကမိၣ်ကဖီၣ်အီၤ, ဖီၣ်တကျ့ၤ နီၢ်တဲဝဲဒၣ် လိၣ်လၢနဒိးကဒီးလါကပီၤယဲ, တဲန့ၣ်, မ့ၢ်လၢမ့ၢ်ကဲန့ၣ်အါဒံး, ဒီးနီၢ်တကၠီတဲဒၣ်ဒိးန့ၢ်ဝဲအါဒံးနီၤ, လိၣ်လါကပီၤနီၤ, ဝံၤမး ဝံၤမး, ခဲန့ၣ်ခဲန့ၣ် အီၣ်ဘၣ်ကသူ မုၢ်ဂၤမ့ၢ်ကဲကီၢ်ချၢဘျီတခုမး နီၢ်ဘၣ်မုၢ်ဂၤလံနီၤ, နီၢ်ဘၣ်မုၢ်ဂၤကမုၢ်နံၤဒဲး ထံၣ်သၣ်ဘျီနီၢ်ဘၣ်မုၢ်ဂၤ, ဒီပုၢ်ဝဲၢ်, လၢာ်လံနီၤ, အိၣ်ထံ, ယမုၢ်ဂၤဧၢ, ပတအီၣ်ဒံးဘၣ်နီၤ, မ့ၢ်ထံၣ်တၢ်ဒ်ပကနီၣ်ထီၣ်ဘၣ်နၤလီၤ, ပဖီလီၤဘျါက့ၤဒၣ်သိလံနီၤ, အဝံၤဒီးအဝံၤလီၤတ့ၢ်လီၤမး, အထံတပီတဘူၣ်ဒံးဘၣ်နီၤ ယမုၢ်ဂၤ ယမုၢ်ဂၤ, ယမုၢ်ဂၤဒိၣ်တၢ်ဂ့ၤဒီးတုၤလီၤဝံၤလီၤ. ဆီဒံၣ်ဝံၣ်မးဒီး, ဝံၣ်သိ, ဝံၣ်သိမး, အပှဲၤဒံးဝဲခံကျိး, ဒီးခုတံၢ်မး, မၤခုတံၢ်စးဃီလီၤမးလၢဝဲ. တနံၤညါကအီၣ်ဘၣ်, အီၣ်ဘၣ်ကဒီးဖီ, လီၤတံၢ်ကျါလီၤဒီးဝဲ, ဝံၣ်မး, လီၤတံၢ်ကျါ, လၢမ့ၢ်ချၢမ့ၢ်ဒၣ်န့ၣ် ပကဒီးဒံး, ယနီၢ်ဒ်အဘၢဒီးဒိၣ်နီၤ, 40 ဘျဲၣ်, အဘၢဂ့ၤမး, ဂ့ၤမး, ကနၤ, မ့မ့ၢ်ဟါလီၤနီၤ ဒီးအီကဒီး ကၠီဒီးအီညၣ်, ဃူမး, ဃူမး, ပဒီမါန့ၣ် ဃူတပှၢ်ဂၤဝဲန့ၣ်, ဝံၣ်မးနီၤ, မၤတဘီၣ်ချ့ကျိးယဲ, မၤတနံၣ်သိကျိးယဲ, မၤတပဲကျိးယဲ, မၤတဘုခ့ကျိးယဲ, ဃူမး ဒီမါဝၤပှၤခံဂၤန့ၣ်မုာ်မးနီၤ, လဲၤထီၣ်လဲၤထီချ့ဝဲမး, ချ့စဲး, စးထီၣ်ဝဲဘၣ်တဲနအိၣ်ဒီးတၢ်အဲၣ်တၢ်ကွံန့ၣ်မုာ်ကသါ, ဝံၣ်ခ့ကၠီဝံၣ်မးဒီးဝဲ, ဆၢမး ထံကျါ ဝံၣ်မးဝဲ, ဝံၣ်ကိးမး, အမၤတကိး, ညၣ်ဖိကသူတ့ၢ်, ဝံၣ်ဆၢဆၢ, ဝံၣ်မး, ညၣ်ဖိကသူဟဲဘျီပတကျဲအီၣ်မ့ၢ်သၣ်တိၢ်လၢၤဘၣ်, ဝံၣ်ဝံၣ်ဟဲဟဲလီၤ, အဘၣ်တကိးနီၤတဝဲ, မ့ၢ်ညါ, ဒီးမ့ၢ်ခိၣ်သၣ်က့ၤသးဒ်, အီၣ်ဒၣ် ဃံတန့ၢ်ဘၣ် အဃံပှ့ၤနီၤ ဃုမးနီၤ, မ့ၢ်ကသးလၢညၣ်ကမၤခိၣ်သၣ်ဃံကျါနီၤန့ၣ်ဒီးဝဲ, ပှ့ၤဝဲရ့တစဲးဖိ, ညၣ်ဝဲမဲာ်ကျါ, ကၢ်အီၣ်မချီဆံးအီၣ်ဝံၤအ့ၣ်ဘၣ်, ကၢ်နၢမူနၢဆှၢဘျီချီဆံးအီၣ်ဝံၤမး လၢညါခါနီၢ်ကိညၣ်ဂီၤမဲာ်တအိၣ်ဝဲ, န့ၣ်နီၢ်ဖိသၣ်ခါအိၣ်ဝဲညၣ်ကိၣ်ညၣ်လူၢ်, ဒီးညၣ်ကးကဒီးညၣ်ကးကျဲၤ, ညၣ်ဖိပျံၤအမဲာ်မၤသးလၢ်လၢ်လၢ်ဆံးဆံးဖိ, ညၣ်ကီၢ်ခါဆူၣ်တၢ်ကျါ, ကလၢ, အဝဲဒၣ်, ပှၤဟဲပျၢ်လီၤညၣ်ပှၤခိၣ်ကမၤမး လၢညါကမၤအီၣ်ဘၣ်ထဲဝဲနီၢ်ဆံးခါ မ့ၢ်နီၢ်ဆံးခါလၢ, ထံချၢတကျၢၤပှၤသးဝံၤနီၤ ပှၤပျဲလီၤကဒါထံဘျီန့ၣ်လဲၤသးပှၤလီၤန့ၣ်ညၣ်ဒီဒူၣ်ဃုမး, ပှၤပျဲလီၤကဒါထံဘျီညၣ်က့ၤလီၤဒီး, ညၣ်အါမး, ညၣ်ဒီဒူၣ်န့ၣ် ပှၤသးပှၢ်မၤဒ်သိးတၢ်ဖျီၣ်ဆီလီၤန့ၣ် နဟးဖီၣ်ဝဲ, မၤတဃဲဘၣ်ထီၣ်ကျီဝဲလၢစဲးကျါယါန့ၣ်မး, နီၢ်ဆံးဒိၣ်ဒံးမး, ဖီၣ်ညၣ်သ့ဒံးဘၣ်ခါန့ၣ်, ဝံၣ်မးဒီပုၢ်ဒီဝဲၢ်, အမံၤဒီးညၣ်ဖိ, ဒီးတၢ်သူဒီးတၢ်ဒိးတၢ်လၣ် မၤတံၢ်ကျါ, ဝံၣ်မးဒီပုၢ်ဝဲၢ်, ဝံၣ်ကိးမီၢ်ဝဲ မၤမ့ၢ်လိၣ်ဖိ ဘၣ်, ဝံၣ်မးဒီပုၢ်ဝဲၢ်, အဘၣ်ကိး ခုၣ်တံၢ်ဒီး, ယမုၢ်တၢ်သူပှဲၤလဲၣ်မး, အလဲၣ်မးဒီး, အလဲၣ်ဝဲတဲလီၤ, ယမ့ၢ်တၢ်ထံဒုးဟီကဲးဒံး, အထံဒုးဟီဒံး နဟးပှၢ်ဖိနမ့ၢ်ထံၣ်တၢ်နီတဘၣ်မုၢ်ဂၤ, နမ့ၢ်လဲၤလၢပှၢ်ဖိ, ထီၣ်ကစၢၢ်ကပၤ နမ့ၢ်မိၣ်သးအီထံနီတဘၣ်မုၢ်ဂၤ, နမ့ၢ်, မဟါ, အီၣ်ယမုၢ်ဂၤတၢ်သူတပၢၤ, အီထံဒီနံၤဒီးတဝဲ, ဒီနံၤဒီနၤ, ဘျီဒီးအကဲဆိကမိၣ်, ယအီထံဆူၣ်ဒီးလဲၣ်ဘၣ်လဲၣ် အီနီၢ်ဘၣ်လၢအီအံသးဟီ နီၢ်ဘၣ်မုၢ်ဂၤရးဟီရၢရၢနီၤ သုမ့ၢ်နီၤ, မုၢ်ဂၤဒၣ်ဒိၣ်တၢ်ဂ့ၤဒၣ်ဒီး, မုၢ်ဂၤတဲအီၤပတၢ်မၤမၤလီၤ, မုၢ်ဂၤတဲအီၤတၢ်ကိးဘျီဒဲးလီၤယဲ, မုၢ်ဂၤတဲတၢ်ဝံၣ်မး အဘၣ်တကိးနီၤဒီးပှဲၤဝံၣ်မး, အီလၢဝဲတၢ်ဒိးနီၤ, ကဒီးတကိးဒီးကျါနၤနီၤတဝဲ, ကယီဘူးကယီလါ, အဘၣ်တကိးနီၤ ဒီပုၢ်ဝဲၢ်, ကယီလါဒ်နီၢ်ကယီလါကစၢ်ဘၣ်အီၣ်ဝဲလီၤနီၤ. ယတၢ်ဝဲကမၣ်, ဘၣ်လၢမံၤကျိၤလါ, ကွၢ်သ့, ခါ, က့ပူၤဂီၤနီၤ, မ့ၢ်ကွၢ်က့ပူၤဘၣ် ထူဘိလိထီၣ်သးဒီး အဘ့ၣ်န့ၣ်မ့ၢ်မံၤကျိၤလါခဲကါ, ကနၣ်န့ၣ်, ကနၣ်တဲ, ယအိၣ်န့ၣ်မံၤကျိၤလၢနီၢ်ဆံးခါလီၤမး ဒီပုၢ်ဝဲၢ်, မိၢ်သူမံၤကျိၤလၢနီၢ်ဆံးခါန့ၣ်, ကယီလါ လံသိလၢန့ၣ်န့ၣ် မ့ၢ်ပျိလီၤယၤ, ကယီလါန့ၣ်နမူမး ဒီပုၢ်ဝဲၢ်, မူကမ့ၢ်ပျိ, တဘျီတခီၣ်ဒီပုၢ်ဒီဝဲၢ်, လၢဝါမ့ၢ်ဟဲဃီၤကဒံကဒါ အဝဲ, အီၣ်မ့ၢ်တၢ်ဒုးအီၣ်အိၣ်ဘၣ်မး ကဒံကဒါယၤန့ၣ်, ယၤန့ၣ်ဒ်, ညါမ့ၢ်ဆံးခါဒီး, ပအီၣ်မ့ၢ်ပျိတ့ၢ်န့ၣ် အဟဲန့ၣ်ကဘၣ်, အဟဲဝဲလၢပအီၣ်ဒီး, မၤသးဟ့ၣ်ဒံးမး, ဝံၤမးဒီပုၢ်ဝဲၢ်အီၣ်ဘၣ်တကိး, တ့ကျး, တ့ကျး, အီၣ်အါဂၤန့ၣ် ကဲကၠီကဲကၠီလၢ, မၤဟါလံနီၤ, ယနီၢ်ဟဲအီၣ်မ့ၢ်ကယၤဒီး ယနီၢ်ကွၢ်လီၤဒီး, ဆီဒံၣ်ကဘၢဒံးဒီပုၢ်ဝဲၢ်နီၤ, နီၢ်ဆိကမိၣ်တၢ်ဒီးဝဲဒီး, နီၢ်ဘဲဟီၣ်ကဒီးကျးနၤ, အပုၢ်ဒီးဆိကမိၣ်ကန့ၣ်, အဒ့မုၣ်ဒီးဆိကမိၣ်ကန့ၣ်, တုၤလၢအီၣ်ဘီဒီး, အနီၢ်ဝဲဒၣ်တလိၤလီၤမ့ၢ်ဧါ နီၢ်တဲ, နီၢ်တလိၤလဲၣ်, ဖိခွါအီၣ်လၢၤဘၣ်န့ၣ် မုၢ်အဖံဘျၢၣ်လီၤန့ၣ်အီၤ, နီၢ်ယါဝဲတလိၤလီၤ, သးလၢအဒ့ဟီ, အဒ့အီၣ်လီၤလံတဂီၤညါ, မ့ၢ်နီၤ, အီၣ်ဘၣ်တကိးနီၤဒီပုၢ်ဝဲၢ်, ညၣ်ဖိကသူပှဲၤဝံၤမး တၢ်တခါဒီးအကဲဆီဒံၣ်ဘ့ၣ်, န့ၣ်, အကဲဒ်သိးဘ့ၣ်အိၣ်ကျးညါ, ဆီဒံၣ်ဘ့ၣ်နီၤ. ဝံၤမးဒီပုၢ်ဝဲၢ်, ဝံၤကိးမီၢ်, ဖိ, ကိးမီၢ်လီၤတံၢ်ကျး, ညၣ်ဖိန့ၣ်န့ၣ်, မူဘၣ်လဲၣ် နတ့အီၣ်ယၤလၢပှၤအညၣ်ဆၢ, အညၣ်ဆၢမးဃုမးနီၤ, ဝံၣ်ဆၢဆၢလီၤဒီပုၢ်ဝဲၢ်, ဝဲဒုးကးကးကးလီၤတံၢ်ဒီးလံတနံၤညါ, ကးလီၤတံၢ်ဒီးလံတနံၤညါ ဝံၣ်ဒီးလံဒီပုၢ်ဝဲၢ်, ကီၢ်ဒ်ပမ့ၢ်ဖီထဲညါဒီးပဖီအါမး, ဒီးပမုၢ်ဂၤတၢ်သူလိၣ်ဒီး ပလီၤကီယမး ဒၣ်ဝံၣ်ဒီး, လၢဘၣ်ဖီဒီးခုတ့ၢ်ဒီး, ဝံၣ်မးနီၤ ဃုမးနီၤ လဲၤမးနီၤ. ဖီခုတ့ၢ်ဝံၣ်မးဒီပုၢ်ဝဲၢ်, ဝံၣ်ကိးမီၢ်, အဘၣ်တကိးနီၤ. လီၤတံၢ်ကျးဒီပုၢ်ဝဲၢ်, ဝံၣ်မး. အထံဒုးခါတပ့ၢ်ဘၣ်နီၤ, အထံဒုးခါတပ့ၢ်ဘၣ်လီၤတံၢ်ကျး, ခါတပ့ၢ်ဒံးဘၣ်, အဝဲအဟီဒိၣ်မး, sorry လီၤ, sorry လီၤနီၤ ယမုၢ်ဂၤဧၢ, တဲဂ့ၤတၢ်န့ၣ်ဝံၣ်လီၤတ့ၢ်လီၤယၤ, မုၢ်ဂၤသၢနံၣ်တၢ်ကလံၤထံၣ် မုၢ်ဂၤနံၤလဲလိာ်ပံၤ နီၢ်ခုမိၢ်နံၤလဲလိာ်ယၤ. တၢ်ပနီၣ်ဝဲဒၣ်, ဖးအိၣ်ဘၣ်ဖိဒိၣ်လၢဝံၣ်ဝံၣ်ဆၢဆၢလီၤ, ဒီးအီၣ်ဝံၤ, နကွၢ်မဟါန့ၣ် နကွၢ်လီၤကွၢ်, ပှၤအီၣ်ထီၣ်ဘှ့လီၤန့ၣ်, အီၣ်ထီၣ်ကျးန့ၣ် ကဘၣ်အကတၢၢ်ယၤလီၤ, အီၣ်ဝံၣ်မးမး, အီၣ်ဝံၣ်နီၢ်ကီၢ်ကၢ်လီၤ တၢ်မ့ၢ်ဒ်အီၣ်လဲၤက့ဘၣ်မး, နီၢ်ခုမိၢ်နီၤ, အါယဲၢ်နီၤ, အါယဲၢ်တမံၤဟီဒိၣ်နီၤ. နခုပာ်မၤမၤကဒီးလဲၣ်လီၤယ့ကျါ, ဝံၤမးနီၤ, ဝံၤမး တမ့ၢ်တဲ, လူလီၤညါလီၤဒိၣ်ကဲး, ဘၢဆၢဒီး ဘၢလီၤဘျါလၢ ကွၢ်စ့သၣ်န့ၣ် အမ့ၢ်တမုၢ်ဒံးဒံး. အမုၢ်ဂၤဖိဒိၣ်ခွါန့ၣ် တဲတၢ်လီၤဂာ်အမုၢ်ဂၤယီၤ, အတၢ်, ပမုၢ်ဂၤဒိၣ်တၢ်ဂ့ၤလီၤ ပဒိၣ်တၢ်ဂ့ၤပိာ်မုၣ်ဂၤခံဒီး, ဘၣ်ပကဲထီၣ်ဝဲတကန့ၣ်, ယဘိလီၤညါအုဒံရူလီၤဒီးဒူၣ် တၢ်အီၣ်ဝံၤ, ကဒီးသ့ၣ်, ညါဆၢမး, အဟီဆ့မးတၢ်တူၢ်တပှဲၤကဲး, ဆ့ကဲး, တၢ်အဃိးဘူၣ်ဘၣ်, အဃိးဘၣ်ထံ, ဘၣ်အီထံလီၤထံ. ဝံၤမး, ဝံၤမးဒီပုၢ်ဝဲၢ်, ညါကျါန့ၣ် မ့ၢ်ကါမးဝံၤဒိၣ်ဒံးနီၤ, ကါလၢကၠီကၠီန့ၣ်နီၤ သုမ့ၢ်နီၤ, ညါဖၢတခါဒီး အဘိတဆံ ကျါနၤဒီပုၢ်ဝဲၢ်. မ့ၢ်ညါဖိခါဒီး က့ဘီဝံၤမး, ယသးဘၣ်ပိာ်နီၤ သုမ့ၢ်နီၤ, ဝံၤမးဒီပုၢ်ဝဲၢ်, ညါဖိတကျိးကျါနၤ, မ့ၢ်ဆီဒံခါဒီးအကျါနၤမးဒီပုၢ်ဝဲၢ် အကျါနၤထဲအသ့လီၤ, အခံဒီး အီၣ်တဘူၣ်ဒံးဝဲဘၣ်, အဝဲမၤသးဟီမး, နီၤ သုမ့ၢ်နီၤ. အိၣ်တစဲးလီၤကီးမး ညါမး, လီၤကီး. ဆီဒံဒီဖျၢၣ်. တၢ်ဝံၣ်တၢ်ပအီၣ်ဘၣ်ဘၣ် ပနီၢ်ဆံးခါဒီး သုမ့ၢ်နီၤ. နီၢ်ဆံးခါ မ့ၢ်အီၣ်မးမ့ၢ်လဲၤအူ ပာ်လီၤဝံၣ်ကတၢၢ်လံ, ဝံၣ်ကတၢၢ်, ဝံၣ်ကတၢၢ်နီၢ်ခီ, ယလဲၤတကိးဟံၣ်မး, အဝဲ မ့ၢ်လဲၤအူဘၣ် မ့ၢ်သၣ်ယၤန့ၣ်လီၤ, မ့ၢ်လဲၤမ့ၢ်လဲၤအူန့ၣ်လီၤ ဝံၣ်ကတၢၢ်လီၤ, ဆၢလီၤဝဲဒၣ်နၢၤနၢၤန့ၣ် ပှဲၤဆၢတီၢ်န့ၣ်, တၢ်မ့ၢ်နီၤ, တၢ်လၢမၤန့ၣ် ဘၣ်အဲၣ်ဒိၣ်ဒိၣ်လီၤ, မၤနအီၣ်လၢမ့ၢ်ကး, ဒ်ဘီၣ်န့ၣ် ကၠီလၢဒ်အဲၣ်လီၤ, မ့ၢ်လၢသၢလီခီလီၤ ဒီပုၢ်ဝဲၢ်, ညၣ်ဖိတကျိးကျါနၤ, ဆီဒံခံကျိးဒံးအထံအိၣ်တီၢ်တၢ်တၢ်လီၤ ဒီပုၢ်ဝဲၢ်နီၤ, အထံတလၢဘၣ် အထံဒုးဟီမး, ဒီးတၢ်ဒိးတၢ်လၣ်နီၤ, တၢ်ဒိးတၢ်လၣ်တကျိးကျါနၤ, ဒီး ကယီၤလၣ်မထီၣ်တၢ်ကီၢ်သၣ်ဖျၢၣ်က့ဖျၢၣ်ကျါနၤ, တနံၤညါဒီး ကျါနၤကိးမံၤဒဲးလီၤမး, နတကဲထံလီၤမး, အထံဒီးအီၣ်တဘူၣ်ဘၣ်ဟီ, မ့ၢ်အီၣ်ဘျီဒီးကဘၣ်အီထံဒီးနၤဒီးလီၤ, တၢ်တီၤညါမူခိၣ်တဆူၣ်ဘၣ် ကဟးအီၣ်တခါကီး လဲၤဒီးပမုၢ်ဂၤလၢထံခံအီၤဒီး မူခိၣ်တဆူၣ်ဒံးဧါ, တၢ်တဘျီန့ၣ် ဆိကမိၣ်သးဒီး အဟီမီၢ်မီၢ်န့ၣ်ဒီး ဟီဖးန့ၣ်လံဒီးနီၤ, မ့ၢ်ဝဲလဲၣ်, လၢတခီညါဒ်ဟီလီၤတံၢ်ကျါယၤ နီၢ်ဘၣ်မုၢ်ဂၤဒီးလံဒီး ဟီလီၤတံၢ်ဝံၣ်လီၤတံၢ်ဒၣ်ဝဲ, ဝံၣ်လီၤတံၢ်မ့ၢ်သးဟးဒီးမုၢ်ဂၤဒီးလံ, မုၢ်ဂၤဟးဝဲချုးလၢၤဘၣ် တီၤညါဒုး, မုၢ်ဂၤဘၣ်ကတဲာ်ကတီၤသးလံနီၤ, ကတဲာ်ကတီၤသး မုၢ်ဃုနံၤ မုၢ်အိၣ်ဘှံးအဖျါဒီးမုၢ်ဂၤက့ၤထီၣ်ဒီး ဝံၣ်ကးကး, ဝံၣ်ဝံၣ်ကးကးဒီးပှၤပျဲညါဒုး တၢ်အီၣ်တၢ်အီဒီးကျါနၤကိးမံၤဒဲးအိၣ်ဒီးကဲထံလီၤမး, ထံဒုး, အဝဲဒုး, အီၣ်တလၢာ်ဘၣ်မး, ဝံၣ်မးကးမးဒီပုၢ်ဒီဝဲၢ်, တံၢ်ကျါ, ဝံၣ်မးကးမးဃုအီၣ်မုာ်မးနီၤ, ဒီးအီၣ်ဒီးမုာ်မးယဲ, နီၢ်တဲဝဲမ့ၢ်လဲၤကွၢ်လၢဖးဖီမုၢ်တပျၢ်န့ၣ် အဝဲန့ၣ် နကန့ၢ်အါဒံး, မုၢ်ဝါဟီဒီးလဲၤကွၢ်ကဘၣ်ဒီး ကဲကဒီးစံၣ်အီၣ်ကဒါဒီးတနီၤမး, ကဲဒီပုၢ်ဝဲၢ်နီၤ, တနံၤညါဒီးအီၣ်ဝံၣ်မးနီၤ ဃုမးနီၤ, တနံၤညါဒီးအီၣ်တၢ်အီၣ်တၢ်အီဒီးကျါနၤယဲလီၤဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ တနံၤညါဒီး ပကမၤကတၢၢ်ကအံၤနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤကမူခိၣ်နီတစဲးနီၤ ဒီပုၢ်ဝဲၢ်နီၤ, ကိး like ကိး share တမူကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.